ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, တခါအံၤ တူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါကိးဒံကိးဂၤဒဲးန့ၣ်တက့ၢ်. တချုးလၢပလဲၤလၢပတၢ်တဲအံၤဒံးဘၣ်န့ၣ်နီၤ, ယအဲၣ်ဒိးဃ့ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်တၢ်မၤစၢၤတခါနီၤ. တၢ်မၤစၢၤတခါအံၤဟီဒ်န့ၣ်နီၤ, တမ့ၢ်တၢ်ကီတၢ်ခဲလၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်ဘၣ်. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ်နီၤ, မ့ၢ်ဘၣ်သူၣ်ဘၣ်သး ကနၣ်မ့ၢ်မုာ်န့ၣ်နီၤ, ဟ့ၣ်ဂံၢ်ဟ့ၣ်ဘါဒီးမၤစၢၤလၢ like ဒီး comment ဒီး subscribe သ့န့ၣ်လီၤ. ခီဖျိလၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် တၢ် subscribe တထံၣ်ဃိ like တထံၣ်ဃိ comment တထံၣ်ဃိန့ၣ် ကဲထီၣ်တၢ်ဂံၢ်တၢ်ဘါဒီးတၢ်ဘျုးတၢ်ဖှိၣ်လၢ Rain Gold Karen Story Channel အဂီၢ် ဒိၣ်မးန့ၣ်လီၤ. မ့ၢ်တၢ်ဘျုးလၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် like ဒီး subscribe ဒီး comment ဒီး ဒိကနၣ်ဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel န့ၣ်လီၤ. တၢ်တဲဖိလၢယကတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒ်န့ၣ် အခိၣ်တီမ့ၢ်ဝဲဒၣ် မုၣ်ကမဲလၢအလီၤဖးဒီးအဝၤခံဂၤ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တစိၤလၢယတၢ်အိၣ်မူန့ၣ် ယန့ၢ်ဘၣ်ဒီးပိာ်ခွါသၢဂၤ. ပိာ်ခွါသ့ၣ်တဖၣ်အံၤန့ၣ် အဝဲသ့ၣ်ဃုကျဲဒီး ဃုကျဲးစၢးဟဲနုာ်လီၤလၢ ယတၢ်အိၣ်မူအပူၤလီၤ. ယတၢ်အိၣ်မူန့ၣ် ယအိၣ်မူအ့ၣ်အ့ၣ်ဆ့ဆ့လီၤ. ဘၣ်ဆၣ်သနာ်က့ အဝဲသ့ၣ်ဟဲမၤဟူးမၤဝးထီၣ်ယသးဘျီဒုန့ၣ် အဝဲသ့ၣ်ဃုကျဲဒ်သိးဒီး အကဒိးန့ၢ်ဘၣ်ယတၢ်အဲၣ်လီၤ. တမ့ၢ်လၢယအဲၣ်ဒိးတဲပိာ်ခွါန့ၣ်တဂ့ၤဘၣ်ဒုတမ့ၢ်ဘၣ်. ဘၣ်ဆၣ်သနာ်က့ တဂၤဒီးတဂၤန့ၣ် အဝဲသ့ၣ်အိၣ်ဒီး အတၢ်ကီတၢ်ခဲအတၢ်ဂ့ၢ်တၢ်ကျိၤစ့ၢ်ကီးန့ၣ်လီၤ. ပိာ်ခွါလၢအဂ့ၤအိၣ်အသိးန့ၣ် ပိာ်ခွါလၢတဂ့ၤဘၣ်နာ်အံၤသ့ၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. အခါအံၤယအဲၣ်ဒိးတဲပၠးနသု ပိာ်ခွါသ့ၣ်တဖၣ်အံၤအဂ့ၢ်အကျိၤန့ၣ်လီၤ. ယတၢ်အိၣ်မူပူၤအံၤန့ၣ် ယစးထီၣ်နုာ်လီၤလၢ ပှၤမုၢ်ပှၢ်စရီ, ပှၤထီၣ်ပှၢ်စရီပူၤန့ၣ် ယစးထီၣ်ထီၣ်ပှၢ်ဆိကတၢၢ် ပိာ်ခွါတဂၤန့ၣ် အမံၤလၢ ခိုင်အောင် န့ၣ်လီၤ. အဃိသတးဒီး ယအဲၣ်ဒိးတဲပၠးနသုဘၣ်ဃးဒီး ယဝၤအဆိကတၢၢ်တဂၤ ခိုင်အောင် အဂ့ၢ်န့ၣ်လီၤ. ယတဲပၠးတၢ် ယတဲတၢ်မ့ၢ်တသ့ဘၣ်ဟီဒုန့ၣ် ဝံသးစူၤကွၢ်ကပာ်န့ၢ်ယၤက့ၤ. အဝဲန့ၣ်တမ့ၢ် Rain Gold တဲဘၣ်နီၤ, လၢပှၤကွဲးလံာ်ဖိတဂၤအံၤန့ၣ်, ခီပညီန့ၣ် ပိာ်မုၣ်လၢအကတဲပၠးလီၤအဂ့ၢ်အကျိၤ, အကတဲပၠးအဝၤတဂၤအံၤအဂ့ၢ်အကျိၤန့ၣ်နီၤ, ခီပညီန့ၣ် အတဲဝဲဒၣ်လၢအဃ့ဝံသးစူၤဝဲဒၣ်လၢသးတဲတၢ်မ့ၢ်တဘၣ်ဘၣ်, ကမူၤကမၣ်မ့ၢ်အိၣ်န့ၣ် ဝံသးစူၤယၤဒီးနီၤ, ပိာ်မုၣ်လၢအကတဲပၠးတၢ်တဂၤအံၤ အဃ့ဝံသးစူၤတၢ်န့ၣ်လီၤနီၤ. ယစးထီၣ်ထံၣ်လိာ်သးဒီး ခိုင်အောင် န့ၣ် ဖဲန့ၣ်ခါန့ၣ် ပသးနံၣ်ကအိၣ်ထဲသိးလီၤ. တၢ်သ့ၣ်တဖၣ်အံၤဒု တမ့ၢ်တၢ်လီၤတိၢ်လီၤဆီထဲန့ၣ်ညါဘၣ်. ဖဲန့ၣ်ခါန့ၣ် ယၤန့ၣ် ယမ့ၢ်ပှၤတဂၤလၢ အတီဆါအီၣ်တၢ်ဒိးတၢ်လၣ်သ့ၣ်, မ့ၢ်ဘျီဒုန့ၣ် အီၤဟီဒုန့ၣ် အမ့ၢ်ပှၤတဂၤလၢ ကဲဝဲဒၣ်တၢ်ဒိးတၢ်လၣ် ဆိုင်ကကျမ့ၢ်နီၤ, ခီပညီန့ၣ် ဆိုင်ဖးဒိၣ်ယၤဒီး ဘၣ်ဃးဒီးတၢ်ဒိးတၢ်လၣ် တၢ်မုၢ်တၢ်ဘိတၢ်သူတၢ်သၣ်သ့ၣ်န့ၣ် အကဲဒၣ်ယၤဒီးနီၤ. ယမ့ၢ်အဲၣ်ဒိးန့ၢ်ဖောက်သည်န့ၣ် ယဘၣ်လဲၤပှ့ၤတၢ်ဒိးတၢ်လၣ် လဲၤဟံးဖောက်သည်လၢ အောင်နိုင် အအိၣ်လီၤယၤဒီး အဃိသတးန့ၣ် ယဘၣ်လဲၤထံၣ်လိာ်သးဒီးအီၤကိးနံၤဒဲးလီၤယၤဒီးနီၤ. အောင်နိုင် န့ၣ် ခီဖျိလၢအကွၢ်ယၤဂ့ၤ အကြိုက်ခူသူၣ်ယၤအဃိသတးန့ၣ် ယမ့ၢ်လဲၤပှ့ၤတၢ်ဒိးတၢ်လၣ်တဘျီဂ့ၤတဘျီဂ့ၤန့ၣ် အဟ့ၣ်ပိၢ်ယၤတၢ်ဒိးတၢ်လၣ်မးမးလီၤ. မ့မ့ၢ်လၢယၤဟီဒုန့ၣ် ယအိၣ်ဒီးယမိၢ်ခံဂၤလီၤ. ယပၢ်န့ၣ် အသံသဒၣ်ကွံာ်ယၤဖးယံာ်လံ. ယၤဒီးယမိၢ်န့ၣ် ပလီၤဂာ်လိာ်သးအိၣ်တခါ, ပလီၤဂာ်လိာ်သးတခါအံၤဟီဒုန့ၣ် အမ့ၢ်ဘၣ်ဆၢထီၣ်ဒီးပိာ်ခွါလၢဟဲမၤကလံပှၤ, ပိာ်ခွါလၢအဲၣ်ဒိးဟဲအီၣ်အမျးသ့ၣ်မနုၤသ့ၣ် အိၣ်တနီၤက့မ့ၢ်နီၤ, ပိာ်ခွါဒ်န့ၣ်သ့ၣ်တဖၣ်န့ၣ် တမံၤဂ့ၤတမံၤဂ့ၤယၤဒီးနီၤ, ပှၤမၤဝဲမ့ၢ်တဘၣ်ဘၣ်န့ၣ် ပတတူၢ်ဘၣ်, တၢ်တဘၣ်ဘၣ်န့ၣ် ပတတူၢ်ဘၣ်, ပဟူးထီၣ်တထံၣ်ဃီလီၤ. ပှၤလၢမၤဝဲဒ်န့ၣ်မ့ၢ်အိၣ်န့ၣ် မ့မ့ၢ်ယမိၢ်န့ၣ်ယါ, မ့ၢ်ထုးထီၣ်ဃဲၤထုးထီၣ်နီၣ်လဲၤဧါနီၣ်တီၢ်ဧါ, တုၤလၢယမိၢ်မ့ၢ်ထုးထီၣ်နီၣ်လဲၤနီၣ်တီၢ်လံ, မ့မ့ၢ်လၢယၤအီၤဒုန့ၣ် ယဘှီကူထီၣ်က့ၤနံၣ်လၢ တုၤလၢယခီၣ်လ့ၢ်ခိၣ်လီၤဒုန့ၣ် ယပိာ်ထီၣ်ယမိၢ်ခံက့ၢ်လီၤ. ထဲယမိၢ်ဆိၣ်ပ့ၤပိာ်ဖဲဖဲန့ၣ်န့ၣ် လၢဝဲတဂၤန့ၣ် အမဲာ်ပြံသးတကဲလံဘၣ်နီၤ. အဃိသတးန့ၣ် ပှၤပိာ်ခွါကလီကလး ကဟဲတဲကလံၤတဲလိာ်ကွဲဘၣ်န့ၣ် အတဲလိာ်ကွဲတဘူၣ်ဘၣ်နီၤ, အဝဲသ့ၣ်ပျံၤဘၣ်ပှၤက့ၤ, ခီပညီန့ၣ် သုးဘၣ်ပှၤက့ၤယါဒီး အိၣ်တခါ တၢ်မ့ၢ်သးယမိၢ်န့ၣ် အမ့ၢ်ပှၤတဂၤလၢ ဒိဖဲဝါသနာအိၣ် ယမိၢ်န့ၣ် ညီနုၢ်အလဲၤလိာ်ကွဲလၢ ပှၤဒိခူသူၣ်ဖဲအလီၢ်သ့ၣ်ယါဒီးနီၤ, ယမိၢ်န့ၣ် အလိာ်ကွဲဖဲနၤအံၤသ့ၣ်န့ၣ် အခိၣ်နူာ်ဆှါမး, အဒိဖဲအမ့ၢ်န့ၢ်ဃုသးပှ့ၤကသူပှ့ၤ ညၣ်အုၣ်ပှ့ၤလံန့ၣ် ယမိၢ်န့ၣ်တစဲးဂဲၤလိာ်ကွဲလၢၤဘၣ်, ဟးထီၣ်လၢဖဲဝါတထံၣ်ဃီလီၤ. ယမိၢ်န့ၣ် မ့ၢ်ဘၣ်ဆၢထီၣ်ဒီးတၢ်လိာ်ကွဲဒိဖဲန့ၣ်န့ၣ်နီၤ, အဝါသနာဒိၣ်တပှၢ်လီၤ. ပှၤသံမ့ၢ်တအိၣ်ဘၣ်, ပှၤဒိခူသူၣ်ဖဲမ့ၢ်တအိၣ်နီတကၠိၢ်ဘၣ်န့ၣ်န့ၣ်, ယမိၢ်န့ၣ် အကိးယၤဘျီဒုန့ၣ် အဒိဖဲဒီးယၤခံဂၤလီၤ. ယဘၣ်ဒိန့ၢ်အီၤဖဲယါဒီးနီၤ, ယဘၣ်ဂဲၤလိာ်ကွဲစၢၤအီၤ လၢအခီၣ်ထံးခါဒု ယတသ့ၣ်ညါဖဲဂ့ၢ်ဖဲအကျိၤဘၣ်, ကဘၣ်ဂဲၤလိာ်ကွဲကၢ်လဲၣ်န့ၣ် ယတကျၢၤနီတစဲးဘၣ်. ယလိာ်ကွဲဒီးယမိၢ်ဘျီဒုန့ၣ်နီၤ, ယမိၢ်န့ၣ် အဝဲသိၣ်လိယၤကယီကယီကယီဒီး လၢခံလီၤဒုန့ၣ် ယနၢ်ပၢၢ်ထီၣ်ဖဲအဂ့ၢ်အကျိၤတစဲးတမှဲးဖိက့ၤ. ယမ့ၢ်ဘၣ်တဲတီတီဟီဒုန့ၣ် မ့ၢ်ဘၣ်ဃးထီၣ်ဒီးဖဲတၢ်ဂဲၤလိာ်ကွဲတခါအံၤ ယဝါသနာတအိၣ်ဘၣ်. ဘၣ်မနုၤဃိလဲၣ် အလီၤကၢၢ်ဘၣ်ယၤ. မ့မ့ၢ်လၢယမိၢ်ဟီဒုန့ၣ် အပတီၢ်တုၤလၢပှၤဂဲၤလိာ်ကွဲဖဲသ့တဂၤလံ, အပတီၢ်ပာ်ထီလံယါဒီး မ့ၢ်ဘၣ်ဆၢထီၣ်ဒီး ဖဲဒီးလိန့ၣ်န့ၣ် ပှၤသ့ၣ်ညါဒီးတယၤကွဲး စးထီၣ်လၢ ခၢၣ်အီၤ အတဲယၤလၢအအဲၣ်ဘၣ်ယၤလံန့ၣ် ယသူၣ်ပိၢ်သးဝးဒီး ယသူၣ်တနီၤသးတနီၤဘၣ်က့ၤ. အဝဲန့ၣ်ဒုးယတဲတီတီလီၤ. ဖဲန့ၣ်ဆၢကတီၢ်ခါန့ၣ်ယၤန့ၣ် ယကဲမုၣ်ကနီၤ, မုၣ်ကနီၤထီၣ်သီ, မုၣ်ကနီၤစံးစံးယါဒီးနီၤ, ခီပညီန့ၣ် တသ့ၣ်ညါတကျၢၤတၢ်နီတမံၤဒံးဘၣ်, မ့ၢ်ဘၣ်ဆၢထီၣ်ဒီးတၢ်အဲၣ်တၢ်ကွံအဂ့ၢ်န့ၣ်မ့ၢ်နီၤ. ဘၣ်ဆၢဒီးတၢ်အဲၣ်တၢ်ကွံအဂ့ၢ်န့ၣ် ယတၢ်လဲၤခီဖျိတအိၣ်နီတမံၤဘၣ်. ဘၣ်ဆၣ်သနာ်က့ ခၢၣ်အီၤန့ၣ် အမ့ၢ်ပှၤတဂၤလၢအသူၣ်ဂ့ၤအသးဝါ, မ့ၢ်ပှၤတဂၤလၢအယိလီၤ. တၢ်မၤဆူၣ်တၢ်မၤကိၢ်တၢ်မၤကၠၢတမံၤဂ့ၤတမံၤဂ့ၤန့ၣ် ခၢၣ်အီၤန့ၣ် အမၤဝဲဒၣ်န့ၢ်, မၤဝဲဒၣ်ကဲခဲလၢာ်လီၤ. တဂဲၤလိာ်ကွဲတၢ်တၤကျိၣ်တၤစ့ဘၣ်, တအီသံးဘၣ်. ဘၣ်တနံၤ ယက့ၤတဲပၠးယမိၢ်ဘူၣ်ဘူၣ်တဘူၣ်ဘူၣ်ယါဒီးနီၤ, မိၢ်ဧၢ, ခၢၣ်အီၤန့ၣ် အစှၤအဲၣ်ယၤလီၤ. ဘၣ်မၤဒ်လဲၣ်မိၢ်. မ့မ့ၢ်လၢယမိၢ်ဟီဒုန့ၣ် တဲက့ၤယၤလၢ နကွၢ်မ့ၢ်ဂ့ၤ နအဲၣ်မ့ၢ်ကဲ နမ့ၢ်စဲးဒီး နဟံးဝံၤလီၤယၤ. ခဲကီးဒီး ပမၢအီၣ်ဘၣ်စ့တမ့ၢ်ယၤ. သုကွၢ်ပၠးဝဲမး ယမိၢ်တဂၤအံၤ, တဲထီၣ်တၢ်တထံၣ်န့ၣ် လိၤလိၤဘျၢဘျၢလီၤ. ကတဲဘၣ်နၤလၢဖိမုၣ်ဧၢ နနီၢ်ဆံးဒ့, တတဲနီတထံၣ်ဘၣ်. ယမိၢ်တဂၤ ယက့ၤတဲအီၤတၢ်ဂ့ၢ်တခါအံၤလီၤဂာ်ဒ်သိးဒီး အတၢ်ကိၢ်တၢ်ဂီၤတအိၣ်နီတမံၤဘၣ်. ဘၣ်ဆၣ်သနာ်က့ ယမိၢ်န့ၣ် အသ့ၣ်ညါခၢၣ်အီၤအဂ့ၢ်အကျိၤခဲလၢာ်လီၤ. အဃိသတးဒီးဘၣ်ဒီး အတတဲယၤတၢ်နီတမံၤဘၣ်န့ၣ်နီၤ. ကဲ, ယမ့ၢ်ဘၣ်တဲန့ၣ်နီၤ, စးထီၣ်ဖဲန့ၣ်ဝံၤအလီၢ်ခံန့ၣ် ယၤဒီးခၢၣ်အီၤခံဂၤ ပကဲထီၣ်ဒီတၢ်အဲၣ်တီန့ၣ်လီၤ. မ့မ့ၢ်ခၢၣ်အီၤဒီးယၤန့ၣ် ပတၢ်ဂ့ၢ်တၢ်ကျိၤတၢ်ကီတၢ်ခဲတအိၣ်နီတမံၤဘၣ်. တၢ်ကီတၢ်ခဲဒုးအိၣ်ဒီး ခၢၣ်အီၤအမိၢ်ဒီးခၢၣ်အီၤအနီၢ်သ့ၣ်န့ၣ်လီၤ. အဝဲသ့ၣ်တဲဝဲဒၣ်လၢ ဖဲကစၢ်အဖိမုၣ်, မ့ၢ်အံၤလီၤဒုန့ၣ် ပှၤဟးတီဆါအီၣ်တၢ်ဒိးတၢ်လၣ်သံသိတဂၤယါယါအံၤန့ၣ်နီၤ, ယဒုးခါဒီးယဖိခွါခၢၣ်အီၤတကဲနီတစဲးဘၣ်ယါဒီး တၢ်ကတိၤဝဲန့ၣ် တၢ်တဲဝဲန့ၣ် တုၤလၢယမိၢ်နၢ်ကုပူၤလီၤဒုး, တုၤလၢယမိၢ်နၢ်ဟူလီၤဒုး, လိၣ်တဲဝဲလဲၣ်နီၤ. ယမိၢ်သးဒိၣ်ထီၣ်တၢ်ဘျီဒုန့ၣ် သုသ့ၣ်ညါလီၤတမ့ၢ်ဧါ ယမိၢ်အဂ့ၢ်န့ၣ်. ယမိၢ်အလဲၤလၢခၢၣ်အီၤအဟံၣ်ဘျီဒုန့ၣ် လဲၤတဲအါတၢ်ဒီး ခၢၣ်အီၤအမိၢ်သ့ၣ်အနီၢ်သ့ၣ်ယါဒီး ဖဲန့ၣ်အဆၢကတီၢ်န့ၣ် ခၢၣ်အီၤနၤအံၤသ့ၣ်န့ၣ် အအိၣ်လၢဟံၣ်လီၤ. ယမိၢ်န့ၣ် လဲၤတဲအဝဲသ့ၣ် လဲၤယၢၤထီၣ်အဝဲသ့ၣ်တၢ်လၢပူၤကွံာ် တၢ်လၢအဝဲသ့ၣ်မၤဝဲဒၣ်လၢတဂ့ၤတဘၣ်ဘၣ်သ့ၣ်တဖၣ်န့ၣ်ယါဒီးနီၤ. အဝဲသ့ၣ်နာ်က့သ့ၣ်န့ၣ် တဲက့ၤယၤဒီးယမိၢ် ဆါဆါဘျါဘျါလီၤ. သီၣ်တထြုးပာ်လီထီၣ်လၢခၢၣ်အီၤအဟံၣ်မဲာ်ညါတထံၣ်န့ၣ် ပှၤလၢယၤကွဲးပူၤဟဲကွၢ်ဖှိၣ်ပှၤဒီဒူၣ်, မ့မ့ၢ်လၢယၤဟီဒုန့ၣ် ယမဲာ်ဆှးဒိၣ်တလၢဒီး ယတဲယမိၢ်လၢက့ၤဟီ က့ၤဟီ. မ့မ့ၢ်တၢ်တဂီၤညါအံၤဒု ယမိၢ်တတဲာ်ဖျုးဖျုးလီၤနၤ. ယမိၢ်ကွၢ်ဃီၤဒၣ်လၢ ခိုင်အောင် အိၣ်လီၤဒုန့ၣ်, ဟ့ၣ် ခိုင်အောင်, မ့မ့ၢ်လၢ ခိုင်အောင် ဟီဒုန့ၣ် အမဲာ်ချံန့ၣ် ဟးကွၢ်တၢ် ဟးကျ့တၢ်လၢအံၤတထံၣ်ထံၣ် လၢန့ၣ်တထံၣ်ထံၣ်, လီၤဂာ်ကၢ်သိးဒီးတၢ်အုးအမဲာ်ချံလီၤ. မၤသးဆိလီၤအပျိၢ်တကိးတကိး. ဟ့ၣ် ခိုင်အောင်, နအဲၣ်ယဖိမုၣ်နီၢ်ကီၢ်ဧါ. မ့မ့ၢ်လၢ ခိုင်အောင် ဟီဒုန့ၣ် တစံးဆၢက့ၤတၢ်တထံၣ်ဃီဘၣ်. လီၤဂာ်ကၢ်သိးဒီးအကိာ်ယူၢ်ဘိန့ၣ် အိၣ်ဒီးတၢ်နီၤတၢ်ဘျးတခါခါ. ယကၢ်နၤနတနၢ်ဟူယၤ, နအဲၣ်ယဖိမုၣ်နီၢ်ကီၢ်လီၤဧါ, တဲယၤတထံၣ်ဧါ. တုၤလၢယမိၢ်ဃါကဒီးအီၤကၢ်န့ၣ်တထံၣ်ဘျီဒုန့ၣ် ခိုင်အောင် န့ၣ် လၢတၢ်ပျံၤတၢ်ဖုးပူၤ, မ့ၢ်ဘျီဒုန့ၣ် တဲထီၣ်တၢ်ဒီးအကလုၢ်ဘုးတံၢ်ဘုးတၢ်, မ့ၢ် ယအဲၣ်နီၢ်ကီၢ်လီၤ. တုၤလၢအတဲကၢ်န့ၣ်ဘျီဒုန့ၣ် အနီၢ်တဂၤတီၢ်ပသ့အီၤဒီးနီၢ်ခွဲတထံၣ်န့ၣ် တီၢ်ညါဖၠူးမးဖၠူး ဖၠူးမးဖၠူး. သနာ်က့သ့ၣ်န့ၣ် ခိုင်အောင် န့ၣ် တက့ၤမၤဆၢက့ၤအနီၢ်တၢ်နီတမံၤဘၣ်. ကစၢ်ဒိးလီၤကၢ်ကၢ်န့ၣ်လီၤ, တူၢ်ဝဲဒၣ်လဲၤလိၤလီၤ. သနာ်က့သ့ၣ်န့ၣ် ခိုင်အောင် န့ၣ် အမဲာ်ထံထီၣ်တအၢထီၣ်ညီက့ၤနီၤ. ဟ့ၣ်, ဘၣ်မနုၤဃိလၢနဘၣ်တီၢ်ညီနပုၢ်ကၢ်သိးဒီး ပှၤတီၢ်ကျီၢ်တီၢ်ပနၢ်ကၢ်န့ၣ်လဲၣ်. ဘၣ်မနုၤဒ်လဲၣ်, တၢ်အံၤယပုၢ်, ယတီၢ်ယပုၢ်န့ၣ် ဘၣ်မနုၤဒ်လဲၣ်ဟါ. နၤအံၤ နကကဲထီၣ်ထွံၣ်, နကကဲထီၣ်ထွံၣ်နသ့ၣ်ညါဟါ. နလဲၤအဲၣ်ဒီးပှၤတီဆါအီၣ်တၢ်ဒိးတၢ်လၢ်, ဒီးအမိၢ်အီၤဒုန့ၣ် ဖဲကစၢ်, နၤအံၤ နကကဲထီၣ်ထွံၣ် နသ့ၣ်ညါလီၤနသးဟါ. ယမိၢ်န့ၣ် ဆဲးပှံၤထီၣ်အမဲာ်ဘျီဒုန့ၣ် တဲကဒီးဝဲဒၣ်လၢ, ဟ့ၣ်, ခိုင်အောင်, နဟံးယဖိမုၣ် ဘူၣ်နီၢ်ကီၢ်ဧါဟါ. ခိုင်အောင် န့ၣ် တဲထီၣ်ကဒါက့ၤလၢ မ့ၢ်, မ့ၢ်. တုၤလၢ ခိုင်အောင် တဲထီၣ်ကဒီးဒ်န့ၣ်ဘျီဒုန့ၣ် အမိၢ်န့ၣ် နုာ်လီၤတထံၣ်ဃီန့ၣ်နီၤ, ထုးထီၣ်က့ၤအစုဆ့ကၤစုထီ, ထုးထီၣ်အဆ့ကၤစုဒုၣ်ဘျီဒုန့ၣ် နုာ်လီၤတီၢ် နုာ်လီၤထူ နုာ်လီၤတဲာ်ဝဲဒၣ် ခိုင်အောင် န့ၣ်လီၤ. မ့မ့ၢ်လၢအနီၢ်ဒုန့ၣ် တီၢ် ခိုင်အောင် တထံၣ်န့ၣ် နီၢ်လဲၤကၢ်တဘိ ဟံးန့ၢ်လၢအသီတဘိ, ကၢ်တဘိ ဟံးန့ၢ်လၢအသီတဘိ. မ့မ့ၢ်လၢယၤန့ၣ် ယကွၢ် ခိုင်အောင် ဘၣ်တၢ်တီၢ် ဘၣ်တၢ်စူၣ်ပံၣ် ဘၣ်တၢ်ထူ ဘၣ်တၢ်တဲာ်အီၤအံၤန့ၣ် ယကွၢ်ယံာ်ဒီးယံာ်ဒီး ယသးကိၢ်ကွံထီၣ်က့ၤ. မ့ၢ်သ့မ့ၢ်ဘၣ်န့ၣ်ယါ, အမိၢ်ဒီးအနီၢ်ခံဂၤန့ၣ် ယဘၣ်သးနုာ်လီၤကနိဒီးအဝဲသ့ၣ်လီၤ. သနာ်က့သ့ၣ်န့ၣ် လၢယတၢ်ဆိကမိၣ်ပူၤန့ၣ် ယကနိဒီးအဝဲသ့ၣ်ချုးဒံးနၤ. ယဒဲဝဲသ့ၣ်အမဲာ်, ယထိၣ်ထံးအဝဲသ့ၣ်ဒီးဟီၣ်ခိၣ်န့ၣ်နီၤ. မ့ၢ်လီၤဒုန့ၣ် ယထူတံၢ်ယယီၢ်တံၢ်ပၠး. သနာ်က့သ့ၣ်န့ၣ် လၢယတၢ်ဆိကမိၣ်ပူၤလီၤ. ယတၢ်ဆိကမိၣ်နၤအံၤသ့ၣ်န့ၣ် ဘၣ်ဒီးကျၢၤသူၣ်ကျၢၤသးဘၣ်ယၤ, အယၣ်သးအိၣ်ဒၣ်ဒုး. မ့မ့ၢ်လၢအနီၢ်ကီၢ်တခီဒုန့ၣ် ယမၤတၢ်တသ့နီတမံၤဘၣ်. ယဘၣ်ဂဲၤဆၢထၢၣ်ကွၢ်ကကါအံၤလီၤ. ယမိၢ်နံၤဆဲးအဲၣ်ထီၣ်တထံၣ်ဘျီဒုန့ၣ်, ခိုင်အောင်, နဟံးယဖိမုၣ် မ့ၢ်ဘူၣ်သပှၢ်ကတၢၢ်န့ၣ် နဟဲလၢယဟံၣ်, ကွၢ်ဖဲနကဟဲအဆၢကတီၢ်န့ၣ် ယတူၢ်လိာ်လီၤ. ယၤယနီၢ်ကစၢ်ဒၣ်ဝဲန့ၣ် ယကလဲၤဒုးခါနသုလၢရူလၢတ့လၢလံာ်လၢလဲၢ်မုာ်မုာ်နီၢ်နီၢ်လီၤ. ပတဲဒ်န့ၣ်ဝံၤဘျီဒုန့ၣ် ပဒီဖိမိၢ်ခံဂၤ ပဟးက့ၤန့ၣ်လီၤ. လိၣ်တဲအလီၢ်အိၣ်ဝဲလဲၣ်, တယံာ်တမီၢ်ဘၣ်အတီၢ်ပူၤ ခိုင်အောင် ဟဲပၢၢ်ထီၣ်လၢယဟံၣ်ယၤဒီး, တုၤလၢခိုင်အောင် ဟဲပၢၢ်ထီၣ်လၢယဟံၣ်ဘျီဒုန့ၣ် ယမိၢ်န့ၣ် ကၢ်သိးဒီးအတဲပာ်ဝဲ အအၢၣ်လီၤပာ်ဝဲဒၣ်အသိးန့ၣ်နီၤ, ယမိၢ်ကိးထီၣ်ယၤဒီးခိုင်အောင်ဘျီဒုန့ၣ် လဲၤဒုးပျီဘၣ်လၢရူလၢတ့, ဒီးလၢတၢ်အုၣ်ကီၢ်အလီၢ်န့ၣ်န့ၣ်နီၤ, ယမိၢ်န့ၣ် ထိလီၤလဲၤမးဒီးဆဲးလီၤအမံၤန့ၣ်လီၤနီၤ. တုၤလၢယၤဒီးခိုင်အောင် ပန့ၢ်လီၤသး ပဖျီသးဝံၤဘျီဒုန့ၣ် လၢအဒီပုၢ်ဝဲၢ် ခိုင်အောင်အမိၢ်အပၢ်အဒီပုၢ်ဝဲၢ်သ့ၣ်တကပၤန့ၣ် သီၣ်ထီၣ်လၢ ခီပညီန့ၣ် အဝဲတၢၤက့ၤအဖိတဂၤအံၤလံနီၤ, အမှံဖၠၣ်စိၣ်လိၣ်ယၤဒီး တၢ်လၢအမှံဖၠၣ်စိၣ်လိၣ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အတဘၣ်ဃးဒီးအဝဲသ့ၣ်လၢၤဘၣ်ယၤဒီးနီၤ. ခီပညီန့ၣ် တၢ်လီၢ်တၢ်ကျဲတၢ်ထူတၢ်တီၤမ့ၢ်အိၣ်နၤအံၤသ့ၣ်န့ၣ် တဘၣ်ဃးဒီးဖိတဂၤအံၤလၢၤဘၣ်နီၤ. တုၤလၢယမိၢ်နၢ်ဟူတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဘျီဒုန့ၣ်နီၤ, ယမိၢ်တဂၤနံၤပသ့ဝဲတထံၣ်န့ၣ်နီၤ, ယမိၢ်တဂၤအံၤ အနံၤဒၣ်အံၤန့ၣ် လီၤလီၤထလၢယ့ၤ, အဆံၣ်ဘိကလီၤလးညါ. မ့ၢ်ဘျီဒုန့ၣ် ယမိၢ်န့ၣ် နံၤတခီခီဒီး တဲထီၣ်ဝဲဒၣ်လၢ အဝဲသ့ၣ်ဖၠးအဖိတဂၤအံၤအမွ့ၢ်ဧါ. တၢ်နသုနၤအံၤသ့ၣ် နသုအမွ့ၢ်အါဧဲနီၤ, အမွ့ၢ်အါတလၢအဃိသတးန့ၣ် ဘၣ်ဖၠးအဖိတဂၤအံၤအမွ့ၢ် မွ့ၢ်အါတလၢဧဲနီၤ. ဘၣ်အိၣ်ဟီဒုန့ၣ် အဟံၣ်ဟီဒုန့ၣ် တလီၤဆီဒီးယဟံၣ်က့ဘၣ်. အဟံၣ်န့ၣ် လီၤဂာ်ဒဲဖိကၠီကၠီသိးဒီးယဟံၣ်က့လီၤဒီး အီထံန့ၣ်ဟီဒုန့ၣ် အီကပ့ၤထံကၠီသိးပှၤက့လီၤ. မ့မ့ၢ်လၢအီၣ်တခီဟီဒုန့ၣ် ဘၣ်အီၣ်လီၢ်ဘိက့လီၤဒီး မ့ၢ်ဘျီဒုန့ၣ် အဝဲသ့ၣ်အိၣ်ဒီး နၤဒ်လဲၣ် အိၣ်ဒီးအကစွန်းယွဲၣ် အကျီၤအပျၢ်တဆံတကွဲးဖိန့ၣ်န့ၣ် ဆိကမိၣ်လီၤသးလၢ သထ့ဖးဒိၣ်ဧါတဲတဘၣ်ဘၣ်. မနုၤဒ်လဲၣ်, ဖၠးအဖိအမွ့ၢ်, တဟ့ၣ်အဖိအမွ့ၢ်လၢၤဘၣ်မ့ၢ်ဧါ. လီၤနံၤတၢ်ဒု, လီၤနံၤတၢ်ဒု သုဆိကမိၣ်ပၠးဝဲနီတထံၣ်ဧါ, သုဆိကမိၣ်ပၠးဝဲနီတထံၣ်ဧဲ. ပကဖျီသးအဂီၢ်ဧါ, ပကဖျီသးအဂီၢ်ဒုးလိၣ်တဲဘၣ်. ပကွဲမုာ်ပှၤလၢဟံၣ်လီၢ်ခံ ဟံၣ်နွံဖျၢၣ်, ဟံၣ်မဲာ်ညါဟံၣ်နွံဖျၢၣ်, ကၠူစ့ၣ်ကၠူထွဲ တပၤနွံဖျၢၣ်နွံဖျၢၣ်လီၤဒုန့ၣ် ပဒုးအီၣ်ထံချီဆၢဒီးကိၣ်တစဲးတမှဲၤဖိဒီး ပဖျီဝံၤဖျီတဲာ်ကွံာ်သးကၠါန့ၣ်လီၤ. ယဝၤခါအီၤန့ၣ် အက့ၤလၢအဟံၣ်ကဘူၣ်ဝဲလဲၣ်, အအိၣ်ဒီးပှၤလီၤယၤဒီး တုၤလၢယန့ၢ်ယဝၤသပှၢ်ကတၢၢ်ဘျီဒုန့ၣ်, ဖဲန့ၣ်မး ယသ့ၣ်ညါဘၣ်ပိာ်ခွါသ့ၣ်တဖၣ်အတၢ်ဂံၢ်စံးဘါစၢ်. ယဝၤခါအီၤန့ၣ် အမ့ၢ်ပှၤယိပှၤတီန့ၣ် အမ့ၢ်လီၤတံၢ်လီၤ. တအိၣ်ဒၣ်အီၣ်ဒၣ်ဘၣ်, တဒိဖဲဘၣ်, တလိၣ်ကွဲတၢ်တၤကျိၣ်တၤစ့ဘၣ်န့ၣ် အမ့ၢ်နီၢ်ကီၢ်လီၤ, လီၤတံၢ်လီၤ. အမၤတၢ်မၤဆူၣ်ဆူၣ်ကိၤကိၤ တၢ်မၤနးနးကျံၤကျံၤကဲန့ၣ် အဝဲန့ၣ်နၤအံၤသ့ၣ်န့ၣ် အနီၢ်ကီၢ်လီၤ, အမ့ၢ်လီၤ. ဘၣ်ဆၣ်သနာ်က့ ယဝၤခါအီၤတဂၤအံၤန့ၣ် အမ့ၢ်မၤတၢ်မၤတမံၤဂ့ၤတမံၤဂ့ၤန့ၣ် အတသူအီၤအခိၣ်သၣ်ဃံဘၣ်, အတသူအီၤအခိၣ်နူာ်ဘၣ်. နမ့ၢ်မၢန့ၣ်ဧါ, ကွၢ်ဖဲနကမၢအီၣ်အီၤန့ၣ် အဝဲမၤခဲလၢာ်လီၤ. ဘၣ်ဆၣ်သနာ်က့ အတမၤပိၢ်န့ၢ်နၤဘၣ်. နမၢအီၤကန့ၣ် အဝဲမၤန့ၢ်နၤကန့ၣ်လီၤ. အယိတၢ်တခါအံၤဒုး အဖးယိဖးတီညါနၤ. မ့ၢ်ဝံၤဘျီဒုန့ၣ် အတၢ်မၤန့ၣ် အမၤသ့ အဒ့အီၣ်ကစွန်းယွဲၣ်တခါလီၤ. ဘၣ်မနုၤဃိလဲၣ်, အအိၣ်လၢအဟံၣ်ခါန့ၣ် အဘၣ်ဒ့ကစွန်းယွဲၣ်မးမးလီၤတမ့ၢ်ဧါ. အမိၢ်န့ၣ်အိၣ်ဒီးကစွန်းယွဲၣ်ကျိာ်တကျိာ်, အမိၢ်အကစွန်းယွဲၣ်ကျိာ်နၤအံၤသ့ၣ်န့ၣ် ကၢ်သိးဒီးယမိၢ်တဲဖဲမုၢ်ကၢၤန့ၣ် အိၣ်အပျၢ်တဆံပၢ်လဲၣ်လီၤမးနီၤ, ကစွန်းယွဲၣ်ကျိာ်န့ၣ် အပျၢ်တဆံပၢ်လဲၣ်န့ၣ် နတ့ထီၣ်ကန့ၢ် တၢ်ဟးလီၢ်ကလံၤကလၢတဖျၢၣ်လီၤသု, မ့ၢ်ဧါ. ဟံၣ်ဖိဒဲဖိကၠီၣ်ဖိတဖျၢၣ်လီၤသု. အဃိသတးန့ၣ် ယဝၤခါအီၤန့ၣ် အဝဲမ့မ့ၢ်လၢဒ့ကစွန်းယွဲၣ် ဒ့ကီၢ်စိဒီးတကပၤဒုး ဒ့ဝဲဒၣ်သ့အမျိုးမျိုး အစုဖးချ့ညါက့ၤ နသုကမၤဒ်လဲၣ်နီၤ, အကဲပိာ်ခွါဒီတဂၤညါ, အမၤတၢ်သ့ဒ့ကစွန်းယွဲၣ်တခါလီၤ. အမၤတၢ်သ့လၢဝဲတခါန့ၣ်ဒုး ယတတဲပၠးနသုလၢၤဘၣ်နီၤ, တၢ်တခါန့ၣ်ဒုး နသုတယာ်နသုအီၣ်ဘၣ်လီၤ, သုသ့ၣ်ညါပာ်စၢၤလံတမ့ၢ်ဧါ. တၢ်တခါန့ၣ်ဒုး မၤဝဲသ့က့ၤ ဒီးတၢ်လၢဃၣ်ဃၢၤတၢ်ဖံးတၢ်မၤလၢအဂုၤအဂၤအမၤတသ့နီတမံၤဘျီဒုး နကဘၣ်လဲၤဆၢၣ်သၢအီၤ လဲၤသူအီၤဖဲလဲၣ်. ယကွၢ်ယဝၤခါအီၤတဂၤအံၤဒုး အယိအတီထလၢကကါအံၤဒုး တကဲထီၣ်ဘၣ်. ဒ့ကစွန်းယွဲၣ်သ့တခါလီၤဒုး အကလုၢ်အီၣ်ယၤကလဲၣ်. အဝဲအိၣ်ဘၣ်အတီၤကၠိန့ၣ် ဖးထီညါက့ၤ လွံၢ်တီၤ ယၤဒ်န့ၣ် ယတဲအီၤလၢ ဝၤဧၢ ယၤဒီးနီၤ, လဲၤမၤဘၣ် ဘၣ်ဃးဒီးပယၣ်အတၢ်မၤ, ဒ်သိးဒီးလဲၤသမါအတၢ်မၤမ့ၢ်နီၤ, တၢ်တ့ထီၣ်ဟံၣ်တ့ထီၣ်ဃီ, တ့ဘံၣ်ဒိၣ်သ့ၣ်မနုၤသ့ၣ်ဧါ, တၢ်ကျဲလီၤဘံလၢ်မံၤသ့ၣ်မနုၤသ့ၣ်ဧါဒီးနီၤ, ယဝၤန့ၣ် ဝၤယိဝၤတီ, ဒ်သိးဒီးနမၢန့ၣ် အဝဲမၤလီၤ. ခီပညီန့ၣ် ဘၣ်ဟးပိာ်သရၣ်ခံဂၤဒီးနီၤ, ဘၣ်ဟးမၤလိထီၣ်သးတခီခီဒီး မ့ၢ်န့ၢ်ကိၣ်ပှ့ၤနီပှ့ၤသ့ၣ်ဒီး ကိၣ်ညၣ်လီၤဖးဒိၣ်က့ၤနီၤ လၢဟံၣ်ပူၤဃီပူၤအဂီၢ်န့ၣ် တၢ်မ့ၢ်သးယဝၤန့ၣ် မ့ၢ်ပှၤယိပှၤတီ ပှၤသူၣ်လိၤသးဘျၢတဂၤ, မ့ၢ်ဝံၤလီၤဒုန့ၣ် အကထုးပၠးနၤဧၢ, အတသူအီၤအခိၣ်နူာ်ဘၣ်, ဒ်သိးဒီးယတဲနသုဖဲမုၢ်ကၢၤန့ၣ် အမၤတၢ်တမံၤဂ့ၤတမံၤန့ၣ် ဂုာ်ကျဲးစၢးမၤဟ့ၣ်လီၤသးတဲာ်သူၣ်တဲာ်သးလီၤ. သနာ်က့သ့ၣ်န့ၣ် ဖဲနမၢအီၤလီၤအဝဲမၤနီၤ, တမၤပိၢ်မၤမိၢ်န့ၢ်နၤနီတကဲဘၣ်. အဃိသတးန့ၣ် ဖဲသရၣ်ဒုးနဲၣ်အီၤတခါန့ၣ်လီၤ အဝဲမၤဝဲဒၣ်, ကဆိကမိၣ် ကဟံးန့ၢ်သရၣ်တၢ်ကူၣ်ဘၣ်ကူၣ်သ့သ့ၣ်တအိၣ်ဘၣ်နီၤ. အဃိသတးန့ၣ် ယဝၤခၢၣ်အီၤန့ၣ် အကသ့ထီၣ်တၢ်တခါတခါန့ၣ်ယါ ဖးယံာ်ညါ ပှၤဝဲဒၣ်ပှၤထီၣ်တပတီၢ်တပတီၢ်, ပှၤထိၣ်လီၤဒွးလီၤတၢ်, ပှၤပျးသရၣ်ခံတနီၤနီၤန့ၣ် ပှၤကစၢ်ဟးထီၣ်က့ၤ ပှၤခွဲးထွဲးထီၣ်ပှၤသးလီၤဒုန့ၣ် ပှၤဟးတ့တၢ်ပှၤကစၢ်ကျီကျါလံ, ပှၤကိးန့ၢ်က့ၤပှၤပျဲၢ်လၢဃၣ်ဃၢၤလီၤဒု ပှၤကဲထီၣ်သရၣ်လံ. မ့မ့ၢ်လၢယဝၤခၢၣ်အီၤ ပှၤယိပှၤတီတဂၤအံၤဒု ပိာ်သရၣ်ခံမးမးလီၤ. ကျဲလီၤဘံလၣ်မံၤမးမးလီၤ. ရဲၣ်လီၤအိၣ်မးမးလီၤ. စံၣ်လီၤအိၣ်ကွၢ်ဖဲပှၤမၢန့ၣ် ဘၣ်မၤမးမးလီၤ. အသကိးလဲၤထီၣ်ဒီးအီၤ ဒ်သိးသိးသ့ၣ်တဖၣ်န့ၣ်န့ၣ် ကဲထီၣ်သရူးသရၣ်ဟးဘှီပှၤဟံၣ်ဟး ကဲ contract ဟံး contract ဟံၣ်ဒီတဖျၢၣ်ဟံၣ်ဒီတဖျၢၣ် ပှၤမၤအီၣ်ပှၤအိၣ် ပှၤစိာ်အ့စ့စ့ဒီး ပှၤဖိပှၤမါလံၤထီၣ်ဖဲထူဖိမနၤဖိလၢာ်လံ. မ့မ့ၢ်ယၤန့ၣ်ယါ ဖဲထူန့ၣ်တဲတဂ့ၤ, လီၢ်ဘိမးန့ၣ် ယတလံၤဘၣ်ဘၣ်. အဃိသတးန့ၣ်ယၤန့ၣ် ယန့ၢ်ဝဲဒၣ်ဒီးဟၢဖၢဖးဒိၣ်တဖျၢၣ်ယၤဒီးနီၤ, ဒီးယဟၢဖၢဖးဒိၣ်တဖျၢၣ်န့ၣ် ယဘၣ်တီပၠးဒီးတၢ်ဒိတၢ်လၣ်တခီခီ, ယဘၣ်ဟးကိးပသူပၠး ဟးတီဆါပၠးတခီခီ, တုၤလၢအခါအံၤမးန့ၣ် ယတပူၤဖျဲးထီၣ် ထူၣ်ဖျဲးထီၣ်လၢ ဘၣ်ဟးတီဆါအီၣ်တၢ်ဒိးတၢ်လၣ်သ့ၣ်တဖၣ်အံၤဒံးဘၣ်. ယအိၣ်ဖျဲၣ်လီၤယဖိအဆိကတၢၢ်တဂၤဘျီဒုန့ၣ် အမ့ၢ်ပှၤမုၢ်တနံၤ တန့ၢ်လၢအဃိသတးဒီး ယယုၢ်န့ၢ်အမံၤလၢ ချမ်းမြေ့န့ၣ်လီၤ. ချမ်းမြေ့အခီပညီန့ၣ် စီၤခုၣ်ယုၢ်ယၤဒီးနီၤ. ချမ်းမြေ့န့ၣ် အခီပညီန့ၣ် ချမ်းမြေ့န့ၣ် အိၣ်ဘၣ်အံၤဆံးဆံးမုာ်မုာ်ခုၣ်ခုၣ်ယၤဒီး ယဖိခွါန့ၢ် 2 နံၣ်ဘျီဒုန့ၣ် ခၢၣ်အီၤအသရၣ် ပယၣ်အသရၣ်န့ၣ်ယၤဒီးနီၤ ဘၣ်ဃးလၢပှၤတ့ဟံၣ်တ့ဃီအသရၣ်န့ၣ် အကဘၣ်လဲၤတ့ထီၣ် ပှၤမၤတၢ်မၤလၢပဒိၣ်အဟံၣ်အဃီသ့ၣ်ယၤဒီးနီၤ ကဘၣ်လဲၤတ့ဝဲဒၣ်ဟံၣ်စဲးလီၤသးတဖျၢၣ်တဖျၢၣ်တဖျၢၣ် ပဒိၣ်အပှၤမၤတၢ်ဖိသ့ၣ်ကအိၣ်အဂီၢ် ကဘၣ်လဲၤမၤတၢ်မၤန့ၣ် ကယံာ်လၢအလါအတီၢ်ပူၤညါ ခီပညီန့ၣ် ကယံာ်ပှဲၤလါလဲၣ်ဒုးတဲလီၤတံၢ်တဘၣ်ဘၣ်. သနာ်က့သ့ၣ်န့ၣ် မ့ၢ်အဲၣ်ဒိးဟးက့ၤလၢဟံၣ်န့ၣ် တလါခံလါတဘျီ, ခံလါသၢလါတဘျီ, ဟးက့ၤန့ၣ်ယၤဒီး အမ့ၢ်လဲၤမၤတၢ်မၤလၢန့ၣ်န့ၣ် အကန့ၢ်အစုလဲအါထီၣ်က့ၤ, ခီပညီန့ၣ် ကန့ၢ်န့ၢ်စါလဲအါထီၣ်က့ၤယၤဒီး အဃိသတးဒီး ယပျဲယဝၤခၢၣ်အီၤန့ၣ် လဲၤယၤဒီး လဲၤမၤယၤဒီး ယပျဲအီၤ ယဟ့ၣ်အီၤခွဲး အဝဲသ့ၣ်လဲၤစးထီၣ်အခီၣ်ထံးသီသီခါဒီး ယဝၤခၢၣ်အီၤန့ၣ် တလါတဘျီ, တလါခံလါတဘျီ, တလါတဘျီန့ၣ် ဟးက့ၤတုၤလၢယအိၣ်မးမးလီၤ. ခီဖျိလၢတအီၣ်တဘျုးတအီမီၢ် တအီသ့ဘၣ်. အဃိသတးန့ၣ် စ့လၢအဝဲန့ၢ်လၢတၢ်မၤပူၤသ့ၣ်တဖၣ်န့ၣ်န့ၣ် ခီပညီန့ၣ် ယၢဝဲဒၣ်လၢ ပဟံၣ်ဖိဃီဖိအဂီၢ်ယၤဒီး တုၤလၢယံာ်ထီၣ်ယံာ်ထီၣ်ဘျီဒုန့ၣ် ခံလါသၢလါတဘျီမးဟးက့ၤတုၤ, ယံာ်ထီၣ်ယံာ်ထီၣ်ဒီး သၢလါလွံၢ်လါမးဟးက့ၤတုၤတဘျီ. မ့ၢ်ဘျီဒုန့ၣ် အတဲယၤလၢ တ့ၢ်ကံမးဧၢ, ခီဖျိလၢတၢ်မၤအါတလၢ အိၣ်ဘှံးအိၣ်သါမးတချုးဘၣ်. ယတဲအီၤလၢ နလံၣ်အီၣ်ယၤဒုတမ့ၢ်ဘၣ်ပၠးလဲၣ်. အနီၢ်ကီၢ်လီၤဧၢ, ယတလံၣ်အီၣ်နၤဘၣ်. အဝဲတဲက့ၤယၤ ယတလံၣ်အီၣ်နၤဘၣ်ဒီး အမဲာ်ချံန့ၣ်လီၤဂာ်ကၢ်သိးဒီးတၤအုးအမဲာ်ချံလီၤ. အမဲာ်ချံန့ၣ် ဟးကျ့ၣ်ဒၣ်လၢတထံၣ်ထံၣ် လၢန့ၣ်တထံၣ်ထံၣ်, တမျိုးဘၣ်ယၤက့နၤ. ယဆဲးကၠိ phone လၢအသရၣ်အိၣ်, ဖဲန့ၣ်ခါဒု ပဘၣ်ဆဲး phone ဒီး phone ဖးဒိၣ်လီၤယၤဒီးနီၤ, ပဘၣ်လဲၤလၢ phone ယိၣ်, ဝံၤဘျီဒုန့ၣ် ပဘၣ်ဟ့ၣ်လီၤစ့ဘျီ ပဘၣ်တဲယၤဒီးနီၤ, ထီၣ်ပှဲၤမနုၤလဲၣ်ဒီး ပဘၣ်ရှင်းစ့ယၤဒီး ပဘၣ်လီၤယၤဒီး ယစံးအသရၣ်ဘျီဒုန့ၣ် အသရၣ်တဲယၤလၢအမ့ၢ်လီၤ, တၢ်မၤအါယၤဒီးနီၤ. မ့ၢ်ဘျီဒုန့ၣ် ယစံးကဒါအံၤယဝၤလၢ ဘၣ်မနုၤဃိလၢ နလါလဲလီၤစှၤလဲၣ်, ဘၣ်မနုၤဃိလၢနန့ၢ်စ့လီၤစှၤလဲၣ်ယၤဒီး တတီၤညါအံၤ ယသူတလၢဘၣ်စ့တစဲးဖိနၤယမါဧၢ. မ့ၢ်ဘျီဒုန့ၣ် ပထံၣ်ဒီးပသမုသကိးဘျီဒုဒီး ပအီၣ်ပိာ်ပသကိးခံလဲလဲလီၤ မးမးလီၤကန့ၣ်ဒု တဂ့ၤက့ဘၣ်. အဃိသတးန့ၣ် ပဘၣ်ထုးထီၣ်တဘျီတဘျီက့ၤတမ့ၢ်ဧါ. အဝဲတဲဒီးယၤကန့ၣ်နၤ ယံာ်ဒီးယံာ်ဒီး တၢ်ဆၢကတီၢ်ကယံာ်လၢတနံၣ်ဘျဲၣ်ဘျဲၣ်ဘျီဒုန့ၣ် ယနၢ်ဟူတၢ်ကစီၣ်အၢသီတခါနၤ, ယဝၤပှၤယိပှၤတီတဂၤ န့ၢ်အမါလၢအသီလံ. အန့ၢ်အမါန့ၣ် ဖဲအလဲၤမၤတၢ်မၤ တၢ်လီၢ်တလီၢ်န့ၣ်လီၤ. န့ၢ်အမါမးတကးဘၣ်, န့ၢ်ပၠးဒီးအဖိတဂၤလံ. အဖိန့ၣ်အိၣ်ဖျဲၣ်လီၤသီလီၤ. ယနၢ်ဟူလၢပှၤတဲဝဲဒၣ်အပိာ်မုၣ်ဖိဧါ. တုၤလၢယနၢ်ဟူတၢ်ကစီၣ်တခါအံၤဘျီဒုန့ၣ် ယခိၣ်သၣ်ဃံမ့ၣ်အူကဲၤထီၣ်လၢာ်လံ. ဒီးယဝၤတဂၤအယိတီတဘၢဘၢအံၤန့ၣ် ဘၣ်မနုၤဃိလၢအဘၣ်လဲၤန့ၢ်မါဒီးလၢန့ၣ်လဲၣ်ယၤဒီးနီၤ, တလီၤနၤနီတစဲးဘၣ်ယၤဒီး ယစဲး phone လၢအပယၣ်သရၣ်အိၣ်ဘျီဒုန့ၣ် အသရၣ်န့ၣ် အ phone တဖျၢၣ်န့ၣ် မ့ၢ်အပ့ၤဃာ်အစဲးဟီဧါ, မ့ၢ်နကိးဒၣ်န့ၣ် ဘၣ်ဃးလၢ ဆက်သွယ်မှု ဧရိယာ ပြင်ပ, န phone တဖျၢၣ်အံၤန့ၣ် အအိၣ်လၢတၢ်ချၢဟီဧါ, မ့ၢ်အ phone တချုးဘၣ်ဟီဧါ, အမျိုးမျိုးလီၤယၤဒီး ယသးပှံၢ်ထီၣ်တၢ်ညါန့ၣ်နီၤ, ယသးပှံၢ်ထီၣ်တၢ်ညါန့ၣ် တဲတသ့တဲတဘၣ်လၢၤဘၣ်. ယသးပှံၢ်ထီၣ်တၢ်တခါအံၤန့ၣ် ဟဲထီၣ်ညါလၢယသးပူၤန့ၣ်တချ့တချ့. တဘျီဃီန့ၣ် ယပာ်တီၢ်ယဖိဒီးယမိၢ်ဘျီဒုန့ၣ် ယလဲၤလူၤယဝၤ ပှၤယိပှၤတီတဂၤအံၤလၢ အတၢ်မၤလီၢ်လၢပျ့မနါတထံၣ်ဃီန့ၣ်လီၤ. တုၤလၢယလဲၤတုၤလၢပျ့မနါ အဖံးတၢ်မၤတၢ်လီၢ်ဘျီဒုန့ၣ် ယထံၣ်လံ လၢပှၤမၤတၢ်ဖိအဒဲပူၤန့ၣ်မ့ၢ်နီၤ, ပှၤသူၣ်ထီၣ်ဃာ်ဒဲဖိကၠီၣ်လၢပှၤတ့တၢ်ပှၤမၤတၢ်ဖိသ့ၣ်တဖၣ်အဂီၢ်ယၤဒီး လၢဒဲတဖျၢၣ်အပူၤန့ၣ် ယထံၣ်လံ ပိာ်မုၣ်ဖိတဂၤအံၤ အညါဘီၣ်မ့ၢ်ယၤဒံး ဖိသၣ်ဖိန့ၣ် အိၣ်ဖျဲၣ်လီၤသီလီၤ, ဂီၤက့လ့ဒံးလီၤ. တုၤလၢယတိဒီးအဝဲသ့ၣ်ဘျီဒုန့ၣ် ယဘှီထီၣ်ယနံၣ် ယကူဘၣ်ထီၣ်ယနံၣ်ဖုၣ်ကိာ်ဖိ, ဟဲ တၢ်အဝဲန့ၣ် အန့ၢ်ဒဲးနၤ, ဖိသၣ်တဂၤအံၤအန့ၢ်ဒဲးနၤဧါ. တုၤလၢယစးအီၤသတူၢ်ကလာ်ဒ်န့ၣ်ဘျီဒုန့ၣ် အဝဲထံၣ်ထီၣ်ယၤတထံၣ်ဃီန့ၣ် အဖုသံပျီၢ်ဂီၤဘျီဒုန့ၣ် အဘ့ၣ်အကုသ့ၣ်တနီၤထီၣ်ဒီတဂၤလၢာ်ဒီး အမိာ်ထီၣ်အခိၣ်အကွၢ်ယၤဘူၣ်ဘူၣ်တဘူၣ်ဘူၣ်, လၢအံၤ ယစးနၤနတနၢ်ဟူယၤ, တဲယၤမ့ၢ်ချ့တထံၣ်ဧါ. တုၤလၢယဃါကဒါက့ၤအီၤတထံၣ်မးဒီး အကျၢၢ်ကျါလီၤအခိၣ်န့ၣ်လီၤ. တုၤလၢယဝၤ ပှၤယိပှၤတီတဂၤအံၤ အကျၢၢ်ကျါလီၤအခိၣ်ဘျီဒုန့ၣ် ယၤတဂၤယသူၣ်ကိၢ်လိာ်ယသးကိၢ်လိာ်ကိၢ်လွါဒီတဂၤလၢာ်န့ၣ်လီၤ. ယထိယသးတန့ၢ်လၢၤဘၣ်. ယလဲၤဃီၤလၢအအိၣ်ဘျီဒုန့ၣ် ယယူၤထုးအခိၣ်သၣ်အံၤဆူၣ်, ယဒဲတံၢ်လီၤအမဲာ်ဖဲန့ၣ်, မ့ၢ်ယထူယယီၢ်ယဒဲဧါ, တီၢ်တထြုးပာ်လီထီၣ်တထံၣ်ဃီလီၤယၤဒီး အတမၤဆၢက့ၤယၤတၢ်နီတမံၤဘၣ်. အဝဲတြီအသးဒီးအစုခံခီန့ၣ်နီၤ, ဘၣ်ဆၣ်သနာ်က့ယၤဒုးယတစ့ၢ်နၤဘၣ်, ယတစ့ၢ်နၤဘၣ်, ယသးတမံနီတစဲးဘၣ်. တၢ်ဝဲအံၤကြၢးကဲထီၣ်သးဧါ. မ့မ့ၢ်လၢအမါဖိသၣ်တဂၤအံၤဟီဒုန့ၣ် ပာ်လီၤအဖိလၢအဟုလၤလိၤလီၤဒုန့ၣ် ဖှိၣ်ထီၣ်အစုဒီး ဘါလီၤယၤလဲၤလိာ်န့ၣ်လီၤ. နီၢ်ဧၢ, ဝံသးစူၤ, ပဝဲဒၣ်ပကမၣ်ဘၣ်လံ, ဝံသးစူၤ, တီၢ်ယကၠီတဂ့ၤနီၤ. နီၢ်ဧၢ, ယဃ့ကညးနၤလီၤ, ယဃ့ဝံသးစူၤနၤလီၤ. အမါဖိသၣ်န့ၣ်နီၤ ဖှိၣ်ထီၣ်အစုဘါလီၤယၤတထံၣ်ဝံၤတထံၣ်ဘျီဒုန့ၣ် လၢတၢ်မဲာ်ထံမဲာ်နိအပူၤန့ၣ် ဃ့ကညးယၤတပှၢ်ကတၢၢ်န့ၣ်လီၤ. ယကဘၣ်ခွင့်လွှတ်နၤ, ယကဘၣ်ပျၢ်နတၢ်ကမၣ်, ယကဘၣ်ဝံသးစူၤနၤမနုၤဒုဒီးလဲၣ်. နဟံးယဝၤဒီတဂၤညါ, ယခွင့်လွှတ်နၤတကဲဘၣ်, ယပျၢ်နတၢ်ကမၣ်တကဲဘၣ်. ပှၤအမျိုးယုတ်, ပှၤအမျိုးအၢသီ, ပှၤအမျိုးတဂ့ၤဘၣ်ဒ်အံၤ, ယမ့ၢ်မၤသံဘၣ်မး, ယမ့ၢ်မၤသံဘၣ်အီၤမး ယသးကမံလီၤ. ဟဲ, နၤအံၤနမၤနီၣ်နသးအီၤဒုန့ၣ် အီသံးတသ့ဘၣ်, လိာ်ကွဲတၢ်တၤကျိၣ်တၤစ့တသ့ဘၣ်, ပှၤယိပှၤတီ, အခါအံၤဟီဒုန့ၣ် နကျၢၤထီၣ်လၢတၢ်ကကါအံၤဟီနီၤ, နမၤတထံၣ်ဃီန့ၣ် မၤလၢဖးဒိၣ်လီၤနၤအံၤ. နၤအံၤ ကပလုာ်ဖိလၢအနၢအုၣ်လီၤဂာ်ကၢ်သိးဒီးသၣ်မံညီၤအအ့ၣ်လီၤနၤအံၤ. ယကမၤသံနၤ, နမ့ၢ်သံမးကခုၣ်လီၤကွံာ်လီၤ. ယတဲအီၤကန့ၣ်ဘျီဒုန့ၣ် ယန့ၢ်ထီၣ်လၢဃဲၤတဘ့ၣ်. မ့မ့ၢ်လၢအီၤဟီဒုန့ၣ် လီၤဂာ်ကၢ်သိးဒီး အတပျံၤတၢ်နီတမံၤဘၣ်, တစံၣ်တဂဲၤဆၢထၢၣ်တလဲၤတက့ၤနီတကၠိက့ဘၣ်. အဝဲဆ့ၣ်နီၤဖဲန့ၣ်, ယမ့ၢ်ကျီနၤအံၤသ့ၣ်န့ၣ် အဝဲကဒီးလီၤလီၤ ပှၤအံၤဒု. မ့မ့ၢ်လၢယမဲာ်ချံပူၤန့ၣ် မ့ၣ်အူကဲၤထီၣ်ညါန့ၣ် ယတထံၣ်တၢ်နီတမံၤလၢၤဘၣ်. ယဟဲဃီၤလၢအအိၣ် ကၢ်သိးဒီးယကကျီယၤဒီး ဖဲလၢယလဲၤဃီၤလၢအအိၣ်အခါန့ၣ် ယခီၣ်လဲၤထူဘၣ်လၢဘံယၤဘူတဘူ. မ့ၢ်ဘျီဒုန့ၣ် ယသးပှံၢ်ထီၣ်တၢ်ဒီး ယထူဝဲဘံယၤဘူတဘူန့ၣ်, ဘံယၤဘူတဘူအံၤအလဲၤဖျိးဒီးလဲၤဖျိးဘၣ်လၢဖိသၣ်ဟီ. တုၤလၢဖိသၣ်ဂီၤက့လ့တဂၤအံၤ ဘံယၤဘူဖျိးဘၣ်အီၤဘျီဒုန့ၣ် ဟီ ဟီၣ်ကိးပသူတထံၣ်န့ၣ်နီၤ, မ့မ့ၢ်လၢယၤဟီဒုန့ၣ် ယဘ့ၣ်ယကုတနီၤထီၣ်ဒီတဂၤလၢာ်မးလီၤ. မ့ၢ်ဖိသၣ်ဘၣ်မနုၤဒုလဲၣ်ယၤဒီး ဖဲန့ၣ်အဆၢကတီၢ်န့ၣ် အပယံသရၣ်ဒီးပှၤမၤတၢ်ဖိတနီၤ ဟဲစံၣ်ဃီၤလၢယအိၣ်ဘျီဒုန့ၣ် အဝဲသ့ၣ်ဖီၣ်တံၢ်ဃာ်ယၤန့ၣ်လီၤ. သနာ်က့သ့ၣ်န့ၣ် ယတၢ်သးပှံၢ်ထီၣ်သ့ၣ်တဖၣ်အံၤန့ၣ် ယတၢ်သးဒိၣ်သ့ၣ်တဖၣ်အံၤ တလီၤမၢ်ဘၣ်. ပှၤဖီၣ်တံၢ်ဃာ်, ပှၤဖီၣ်တံၢ်ဃာ်ယစုယခီၣ်နၤအံၤသ့ၣ်န့ၣ် မ့မ့ၢ်လၢယကိာ်ပူၤဟီဒုန့ၣ် ယကမၤသံနၤ, ယမ့ၢ်မၤသံဘၣ်နၤမး ယသးကမံလီၤ. ဖဲန့ၣ်မ့မ့ၢ်လၢပှၤယိပှၤတီတဂၤဟီဒုန့ၣ် တဲက့ၤယၤလၢ တ့ၣ်ကံမၣ်ဧၢ, ယကမၣ်ဘၣ်လံ, ဝံသးစူၤလီၤ တ့ၣ်ကံမၣ်ဧၢ, ယတၢ်ကမၣ်လီၤ, တၢ်ခဲလၢာ်န့ၣ် ယတၢ်ကမၣ်လီၤ. ဟါ, တၢ်အဝဲအံၤန့ၣ် ကြၢးကမၣ်ဧါ, ကဘၣ်ကမၣ်ဧါ. မ့မ့ၢ်လၢအမါဖိသၣ်ဟီဒုန့ၣ် ကွၢ်ထီၣ်ယမဲာ်ဒီးမဲာ်ထံမဲာ်နိ ဖှိၣ်ထီၣ်ပၠးဒီးစုဘျီဒုန့ၣ်, နီၢ်ဧၢ, အခီၣ်ထံးခါန့ၣ် ယတသ့ၣ်ညါဘၣ်မး, ခီဖျိလၢယတသ့ၣ်ညါဘၣ်အဃိန့ၣ် ပကမၣ်ဘၣ်ဒၣ်လီၤ. ကွၢ်န့ၢ်ယဖိမဲာ် ယဖိမုၣ်မဲာ်ဘျီဒုန့ၣ် ဝံသးစူၤ မၤလီၤဖးပှၤတဂ့ၤနီၤ, နီၤနီၤနီၤ, ကွၢ်န့ၢ်ယဖိမဲာ်ဘျီဒုန့ၣ် မၤလီၤဖးပတၢ်အဲၣ်ပဒီမိၢ်ဝၤခံဂၤအံၤတဂ့ၤနီၤ. အီ, မ့မ့ၢ်လၢနၤဟီဒုန့ၣ် မၤလီၤဖး, မၤလီၤဖးနသုတၢ်အဲၣ်တဂ့ၤ, မၤလီၤဖးနၤဒီးနဝၤတဂ့ၤ. မ့မ့ၢ်ကၠါကၠါန့ၣ်ဟီဒုန့ၣ်, မ့မ့ၢ်ယၤဟီဒုန့ၣ် မ့ၢ်ကၠါ, ယလီၤဖးဒၣ်ဝဲဒီးယဝၤကၠါကၠါန့ၣ်ဧါ. နမ့ၢ်တဲကၠါန့ၣ်ဟီဒုန့ၣ် ယၤဟီဒုန့ၣ် ယကဘၣ်လီၤဖးဝဲဒီးယဝၤန့ၣ် တၢ်တနံၤန့ၣ်ယၤ, လၢယဂီၢ်န့ၣ် လီၤဂာ်ကၢ်သိးဒီးဟီၣ်ခိၣ်ဟးဂီၤကွံာ်လီၤ. ယသူၣ်ဂဲၤဖးကျူညါန့ၣ် သ့တနံၤကျၢၤ, သူၣ်ဂဲၤဖးကျူတဂၤလီၤ. လၢပှၤမဲာ်ချံတၢ်ကွၢ်ပူၤဒုး ယကဲထီၣ်ဝဲဒၣ်ပိာ်မုၣ်လၢ ရၢၢ်အစၢၢ်လၢပိာ်မုၣ်လၢတၢ်ဒိသူၣ်ဒိသးတအိၣ်ဘၣ်. လၢခံမးဒီး ယသွံၣ်ခုၣ်လီၤဘျီဒုန့ၣ်နီၤ, ယဆိကမိၣ်ထံဆိကမိၣ်ဆးက့ၤဒီး ယဒိသူၣ်ဒိသးလၢပိာ်မုၣ်ဖိတဂၤအံၤအဂီၢ်က့ၤ. ခီဖျိလၢပကဲပိာ်မုၣ်ကဒဲကဒဲ ပိာ်မုၣ်ဒ်သိးသိးအဃိသတးဒီး ယဒိသူၣ်ဒိသးန့ၣ်လၢအဂီၢ်န့ၣ်လီၤ. ဂ့ၤလံ, ဂ့ၤလံ. စးထီၣ်မုၢ်တနံၤညါအံၤဒီးခါဆူမဲာ်ညါန့ၣ် ယၤဒီးနဖိ တဘၣ်ဆၢဒီးနၤနီတမံၤလၢၤဘၣ်. နတဘၣ်ဆၢဘၣ်ကွၢ်ဒီးယၤနီတမံၤလၢၤဘၣ်နီၤ. စးထီၣ်မုၢ်တနံၤညါအံၤဒီးခါဆူမဲာ်ညါန့ၣ် နတဘၣ်လိၣ်ဟဲပာ်သဲးဒီးပှၤဘၣ်. နတဘၣ်လိၣ်ဟဲမၤဘၣ်ဆၢဘၣ်ကွၢ်လီၤနသးဒီး ပဝဲဒၣ်ဒီဖိမိၢ်ခံဂၤအံၤနီတစဲးဘၣ်. ယတဲကွံာ်အီၤတဲာ်တဲာ်ဖျုဖျုဒ်န့ၣ်န့ၣ်လီၤ. ယလဲၤလၢရူလၢတ့ ယမၤက့ၤလံာ်လီၤဖှၣ်ဘျီဒုန့ၣ် ယမၢအစဲလီၤအဆဲးလီၤမံၤလၢလံာ်လီၤဖှၣ်အပူၤန့ၣ်လီၤ. မ့ၢ်ဘျီဒုန့ၣ် ယဟးက့ၤက့ၤလၢယဟံၣ်ယၤဒီး မၤတၢ်ကသ့နီတမံၤလၢၤဝဲလဲၣ်နီၤ. ယပာ်က့ၤဒီးယဆိကမိၣ်က့ၤလၢ တၢ်ဝဲအံၤယဂိာ်ကွ့လီၤ. ယပာ်က့ၤလၢယတၢ်ဟဲဝံအဃိသတးဒီး ယဘၣ်တူၢ်လီၤယၤဒီး ယဟံၣ်ကဒီးယဝၤခံဂၤတဂၤ, ယဟံၣ်ယဝၤခံဂၤတဂၤကဲထီၣ်အံၤန့ၣ် ခီဖျိလၢယမိၢ်အသကိးမုၣ် မုၢ်ဂၤဒီးသ့ငွေအဃိလီၤ. တဲဝဲဒၣ်လၢ တၢ်လၢပိာ်မုၣ်န့ၣ်ယၤ, ဝၤမ့ၢ်တအိၣ်ဘၣ်န့ၣ် တဂ့ၤဘၣ်. ခင်ကြည်မဧၢ, နဆိကမိၣ်ကွၢ်တထံၣ်ဧါ, နအိၣ်ဒီးနဖိတဂၤ, နဘၣ်ယူၤနဘၣ်ဂၢၤတဂၤလီၤတမ့ၢ်ဧါ, နဘၣ်ကုာ်တဂၤလီၤတမ့ၢ်ဧါ. မုၢ်ဂၤသ့ၣ်တဲနၤန့ၣ်ယၤ, မုၢ်ဂၤသ့ၣ်ကွၢ်တၢ်လၢနဂီၢ်, နတၢ်အိၣ်မူခါဆူမဲာ်ညါအဂီၢ်အဃိသတးန့ၣ်, မုၢ်ဂၤတဲနၤဒၣ်လီၤနီၤ. ပၣ်ဝူကၠ့ၣ်သ့ၣ်န့ၣ် အဝဲသ့ၣ်ကွၢ်ယၤ, ယၤဟီဒုန့ၣ်ဒီးယဖိတဂၤ, အဝဲသ့ၣ်သးကညီၤဘၣ်ယၤဟီဧါမ့ၢ်, အကွၢ်ယၤမ့ၢ်ကၢ်လဲၣ်ဒုတဲတဘၣ်ဘၣ်. အဝဲသ့ၣ်တဲယၤတဂၤဝံၤတဂၤနၤ. မ့မ့ၢ်လၢယၤဟီဒုန့ၣ် ဒီးဖိတခီခီ, ဒီးဘၣ်တီဆါအီၣ်တၢ်တခီခီ, ဘၣ်ကုာ်ဒၣ်အံၤန့ၣ်, ယလီၤဘှံးလီၤတီၤထီၣ်လံက့ၤ. နီၢ်ကီၢ်တခီဒုန့ၣ်, ယအဲၣ်ဒိးပာ်ဂံၢ်ပာ်ဘါ, ယအဲၣ်ဒိးအါကိးယၤဒီးနီၤ. လီၢ်ခံကတၢၢ်လီၤဒုန့ၣ် အဝဲသ့ၣ်မ့ၢ်စဲးန့ၢ်ယၤဒီး အၣ်မီၤ, ဒုးထံၣ်လိာ်သးဒီးယၤဒီး အၣ်မီၤယၤဒီး ယကွၢ်အၣ်မီၤန့ၣ်, မ့ၢ်ပှၤတဂၤလၢအဃၣ်သံလီၤ. ပကတဲယလဲၣ် အိၣ်ညါန့ၣ် သ့သ့ဘၣ်ဘၣ်လီၤ. မ့ၢ်ဘျီဒုန့ၣ် အဖးလံာ်ဖးလဲၢ်အီၤဒီးအါက့ၤ, မ့ၢ်ဘျီဒုန့ၣ် ဗဟုသုတမးနီၤ, တၢ်သ့ၣ်ညါသ့ၣ်နၤသ့ၣ်အါက့ၤယၤဒီး မ့ၢ်အထီၣ်ကၠိတုၤပှဲၤတီၤလဲၣ်ဒု ယတကးဘၣ်အီၤက့ၤဘၣ်. အၣ်မီၤန့ၣ် အဒိၣ်ပိာ်ခွါတဂ့ၤထဲန့ၣ်ဘၣ်နၤအံၤသ့ၣ်န့ၣ်, အအိၣ်ဒၣ်န့ၣ် ကဆှဲကဆှီ, အခိၣ်သၣ်ဃံန့ၣ် ဖှူဝဲဒၣ်ဒီး ဃိးသၣ်သိခွံဝဲဒၣ်ဘျ့ဆွဲၣ်မးမးလီၤ. မ့မ့ၢ်အခါအံၤန့ၣ် အမၤတၢ်မၤလၢ ထံအီ အတၢ်မၤလီၢ် ထံအီစဲးယိၣ်ညါဒီးနီၤ ခီပညီန့ၣ် ယံာ်သၣ် ပှၤဟးဆါထံပူဒူၣ်န့ၣ်မးနီၤ ပှၤဟးဆၢထံပူဒူၣ်န့ၣ် တဲဝဲဒၣ် အန့ၢ်လါလဲနၤအံၤသ့ၣ်န့ၣ် တအၢက့ၢ်ဘၣ် တစိက့ၢ်ဘၣ်ယါဒီးနီၤ. အီန့ၣ် အကဲဖိသၣ်ခွါလီၤ အမ့ၢ်ဖိသၣ်ခွါလီၤ. ယၤဟီဒုန့ၣ် မုၣ်ကမဲ အိၣ်ဒီးဖိတဂၤ အတဲယၤလၢ နဖိဆၢမ့ၢ်န့ၣ် ယကပာ်ကၢ်သိးဒီးယဖိလီၤ. လၢယမိၢ်အဖီခိၣ်န့ၣ်နၤအံၤသ့ၣ်န့ၣ် အဝဲသ့ၣ်ညါနၢ်ပၢၢ်တၢ်ညါ, မ့ၢ်ဟဲတဘျီဘျီန့ၣ် ဟဲကၠီၤတၢ်နုၢ်ထံဧါ, ကသံၣ်ဂံၢ်ဘါ, တၢ်အီၣ်တၢ်အီလၢအဝံၣ်အဆၢတခါခါ, ပှၤသ့ၣ်ညါတၢ်လၢယမိၢ်ဂီၢ်ညါညါဒီးနီၤ. မ့မ့ၢ်လၢမုၢ်ဂၤဒီးသ့ငွေဟီဒုန့ၣ်နီၤ, အဝဲနါဆးယၤ, အဝဲတဲယၤမးမးလီၤယၤဒီးနီၤ. ယတဲနၤ, ဖိဒိၣ်မုၣ်ဧၢ, ဆိကမိၣ်ထီဆိကမိၣ်အါထီၣ်တၢ်တဂ့ၤ, ယံာ်ယံာ် ကပၣ်ဃုာ်လၢပှၤစုပူၤ နကဲပၠးမုၣ်ကမဲ နအိၣ်ဒီးနဖိတဂၤ, ဒီးပိာ်ခွါမ့ၢ်အိၣ်လၢနကပၤတဂၤဂၤဒီး ပှၤကဟဲတဲကလိၣ်တဲကလ့နၤသ့ၣ်အီၤဒီး တဘူၣ်လီၤဘၣ်တမ့ၢ်ယၤ, ပိာ်ခွါမ့ၢ်အိၣ်လၢနကပၤဒီး နစံးဆးဘၣ်က့ၤတမ့ၢ်ယၤ, မုၢ်ဂၤတဲန့ၣ် ယတဲပၠးယမိၢ် ယတဲသကိးဒီးယမိၢ်ဘျီဒုန့ၣ်, ယမိၢ်နၤအံၤသ့ၣ်န့ၣ် တတဲဖျုဖျုက့ၤလီၤနၤ, ကွၢ်လၢနၤလီၤဖိမုၣ်, တမ့ၢ်လၢမိၢ်မိၢ်ကဘၣ်ပီဘၣ်, နကဘၣ်ပီလီၤ. ယကွၢ်ပှၤဝဲန့ၣ် အမ့ၢ်ဟဲလၢဟံၣ်န့ၣ် အတၢ်ပာ်ကဲအိၣ် အတၢ်သ့ၣ်ညါအိၣ်က့ၤမုၢ်, မ့ၢ်ဘၣ်တဲန့ၣ်နီၤ လၢခံဘျီဒုဒီး ယန့ၢ်လိာ်သးဒီး ပှၤမံၤလၢ အၣ်မၤတဂၤအံၤန့ၣ်လီၤယၤဒီး စးထီၣ်န့ၢ်လိာ်သးသီသီခါဒု မ့မ့ၢ်ဘၣ်ဘၣ်က့ၤလီၤနီၤ, ကနၣ်က့ၤလီၤယၤဒီး သနာ်က့သ့ၣ်န့ၣ် လၢခံမး ယသ့ၣ်ညါဘၣ်က့ၤ ကိးအၣ်မၤ ကၠီအၣ်မၤအဂ့ၢ်န့ၣ်လီၤ. ကၠီအၣ်မၤန့ၣ် အမ့ၢ်ပှၤတဂၤလၢအလံၣ်အီၣ်လီအီၣ်တၢ်သ့ မ့ၢ်ဘျီဒုန့ၣ် အမ့ၢ်ပိာ်ခွါတဂၤလၢ ခုတယံာ်ကၢၣ်တထၢ လဲၣ်ကၠီတတဲမးယၤဒီးနီၤ, အမ့ၢ်မၤတၢ်မၤတခါခါန့ၣ် တမၤလီၤတံၢ်လီၤဆဲး ကကဲထီၣ်လိၣ်ထီၣ်မုၢ်မုၢ်နီၢ်နီၢ်န့ၣ် တအိၣ်နီတဘျီဘၣ်. မ့မ့ၢ်သ့ဟီဒုန့ၣ် အကဘၣ်အီဘၣ်ဝဲဒၣ်ကိးဟါဒဲးလီၤ. အခီၣ်ထံးခါဒု အမၤတၢ်မၤလၢ ယံာ်သၣ်အစဲးယိၣ်မးနီၤ, ထံအစဲးယိၣ်ယါန့ၣ် ဆိကမိၣ်ဒုမ့ၢ်န့ၢ်ဒီးအီၤဒု ကဘီၣ်ကၢ်လီၤ ကကိၢ်ညၣ်လီၤဖးဒိၣ်, ပဆိကမိၣ်ဒိၣ်အီၤညါန့ၣ်နီၤ, မ့ၢ်ဝဲလဲၣ်, အန့ၢ်အလါလဲ အမၤတၢ်မၤလၢထံယိၣ်န့ၣ် ထံစဲးယိၣ်န့ၣ်, အန့ၢ်အလါလဲန့ၣ် ဘၣ်ဒီးစှၤမ့ၢ်ဒံး ယဟးတီဆါအီၣ်တၢ်ဒီးတၢ်လၣ်န့ၢ်ဒံး, မ့ၢ်ဘျီဒုန့ၣ် အအိၣ်ဒၣ်အီဒၣ်သ့ဒီး အကဒ့ၣ်ထီၣ်ကမၣ်ယူၤညါန့ၣ် ဝးဝးမးလီၤ. အဒ့ၣ်ကမၣ်သ့ၣ်တဖၣ်န့ၣ် ဃူလၢအကိာ်ဘိလံ. တုၤလၢအန့ၢ်လိာ်သးဒီးယၤဘျီဒုန့ၣ်, တုၤလၢအဟံးယၤဘျီဒုဒီး အတၢ်ကိၢ်တၢ်ဂီၤအကွ့သ့ၣ်တဖၣ်န့ၣ် ဘၣ်ဆၢဘၣ်ဃးထီၣ်ဝဲဒီးယၤက့ၤ, တၢ်ကိၢ်တၢ်ဂီၤအကွ့သ့ၣ်တဖၣ်န့ၣ် လီၤလၢယခိၣ်လိၤန့ၣ်နီၤ, အီန့ၣ် အသ့ၣ်စးတအိၣ်ဘၣ်, ခီပညီန့ၣ် အတၢ်အၢၣ်လီၤတတီဘၣ်. မ့ၢ်ပှၤတဂၤလၢတၢ်အၢၣ်လီၤတတီဘၣ်, မ့ၢ်ဘျီဒုန့ၣ် တၢ်တမံၤဂ့ၤတမံၤဂ့ၤန့ၣ် အတသ့ပာ်လုၢ်ပာ်ပှ့ၤဘၣ်. တၢ်တမံၤဂ့ၤတမံၤဂ့ၤန့ၣ်နီၤ အတပာ်ဝဲဒၣ်လၢတၢ်အရ့ဒိၣ်နီတမံၤဘၣ်. အမ့ၢ်အီၣ်ဘၣ်ဂီၤခီတၢ်အီၣ်န့ၣ် ဘၣ်လီၤ. ဟါလီၤခီကအီၣ်ဘၣ်ကလဲၣ်အဂီၢ်န့ၣ် တကိၢ်တဂီၤနီတမံၤဘၣ်. တၢ်နာ်ဒိၣ်ထီၣ်တခါဟီဒုန့ၣ် တဘျီညါအံၤအီသံးအါထီၣ် တဲအါတၢ်ဒီးယၤတလီၢ်လီၢ်လီၤ. အမ့ၢ်တဲအါတၢ်ဒီးယၤန့ၣ် အဝဲမၤသးဒ်သိးဒီးပှၤကူၣ်ဘၣ်ကူၣ်သ့ ပှၤသ့လံာ်သ့လဲၢ်, အဝဲမ့ၢ်တဲထီၣ်တၢ်န့ၣ် လၢလံာ်လၢလဲၢ်ပူၤဘျီဒုန့ၣ် အဝဲကွံာ်ဒီးယၤဒီး အတၢ်ကူၣ်ဘၣ်ကူၣ်သ့အလံာ်အလဲၢ်သ့ၣ်တဖၣ်န့ၣ် မးမးလီၤ. တၢ်လၢအဝဲတဲယၤသ့ၣ်တဖၣ်န့ၣ် အါတက့ၢ်ယနၢ်တပၢၢ်ဘၣ်နီၤ. အဝဲဒိလီၤဝဲဒၣ်လၢလံာ်ပူၤဧါ မ့ၢ်မနုၤဒ်လဲၣ် ယတနၢ်ပၢၢ်ဘၣ်. သနာ်က့သ့ၣ်ဒု နီၣ်လဲၤတဘိလၢယစုလိၤအံၤဒု အဝဲပျံၤဝဲဒၣ်က့ၤ. တကးဒံးဘၣ်, အမ့ၢ်ထံၣ်ထီၣ်ယမိၢ်ကွၢ်ဟ့ထီၣ်အီၤလံန့ၣ် အဝဲဟးစံၣ်ပလဲၤသးတထံၣ်ဃီလီၤ. မ့မ့ၢ်လၢယၤအီၤဒုန့ၣ် ယဘၣ်တီထီၣ်တၢ်ဒိးတၢ်လၣ်လၢယခိၣ်သၣ်ဃံလိၤဒီး ယဘၣ်ဟးဝဲဒၣ်လၢယၤကွဲးပူၤတယၤကွဲးတယၤကွဲးဝံၤတယၤကွဲးနီၤ နုာ်လီၤဟးထီၣ်ဒီး ဘၣ်ဟးကိးပသူဒီးတၢ်ဒိးတၢ်လၣ်မၤအီၣ်လၢယၤ. ယဆိကမိၣ်လၢယန့ၢ်ဒီးအီၤမ့ၢ်ဝံၤန့ၣ် ယကပူၤဖျဲးထီၣ်လၢ ယတၢ်အိၣ်မူလၢဘၣ်ဟးတီဆါအီၣ်တၢ်ဒိးတၢ်လၣ်ကါအံၤဒီး သနာ်က့သ့ၣ်န့ၣ် ယကတဲပျးနသု, ယတပူၤဖျဲးထီၣ်ဘၣ်ဒံးဘၣ်. အတဲလၢအကအဲၣ်ယဖိခွါကၢ်သိးဒီးအဖိလီၤ. ဘၣ်ဆၢဝဲလဲၣ်, ယဖိခွါဆန်းမ့ၢ်န့ၣ်ဧါ, တမၤဘူးအီၤနီတဘျီဘၣ်, တလဲၤဘူးလၢအကပၤနီတဘျီဘၣ်. တၢ်ကၢ်သိးဒီးဖိသၣ်ကအဲၣ်အီၤန့ၣ်ဧါ, အဝဲကဂဲၤလိာ်ကွဲဒီးဖိသၣ်, ကတဲတၢ်ဒီးဖိသၣ်, ကမၤမုာ်ဖိသၣ်သးသ့ၣ်မးတအိၣ်ဝဲ. ဘၣ်တနံၤ အတၢ်မၤပျိး, ပှၤနီၣ်ဟးထီၣ်ကွံာ်အီၤလၢတၢ်မၤအပူၤ, ခီဖျိလၢအီကူသူၣ်သ့လၢစဲးယိၣ်ထံယိၣ်, ပှၤချုးန့ၢ်အီၤအဘျီတဖၣ်အဘျီလံအဃိသတးဒီး, တဘျီညါအံၤသထ့န့ၣ်တတူၢ်လိာ်အီၤလၢၤဘၣ်. သထ့နီၣ်ဟးထီၣ်ကွံာ်အီၤလံ. မၤဒ်လဲၣ်, အတၢ်မၤတအိၣ်လၢၤဘၣ်. အတၢ်မၤပျိး ပှၤနီၣ်ဟးထီၣ်အီၤဘျီဒုဒီး, အ့ၣ်လိာ်သးဝဲဒီးယၤန့ၣ်, တဲအါတၢ်ဒီးယၤန့ၣ်, သထူးပာ်လီထီၣ်ဝဲန့ၣ်, စးထီၣ်ဖဲန့ၣ်ဝံၤအလီၢ်ခံန့ၣ်, အတနုာ်လီၤမၤတၢ်မၤလၢတၢ်လီၢ်နီတလီၢ်လၢၤဘၣ်. အီၤန့ၣ် အမၤတၢ်သ့လၢကဲးကဲး လၢန့ၣ်ကဲးကဲး, ခီပညီန့ၣ် ကၠိကၠိကဲးကဲးယါဒီးနီၤ, ဘီစဲးသ့ၣ်နၤသ့ၣ်သ့တကဲးတမှဲး, ဘီ TV ဖိ, တၢ်ဂီၤမူဖိ, အီစဲးဖိမနၤဖိ သ့တကဲးတမှဲး, လၢကဲးကဲး လၢန့ၣ်ကဲးကဲးယါဒီး အဝဲမၤဒီးလ့ၣ်ယီၢ်တခိၣ်, ဒီးထီၣ်လ့ၣ်ယီၢ် လဲၤလၢလၢဖါတံၢ်စဲး အီလၢဖါတံၢ်, ဆၢကတီၢ်မ့ၢ်ဘၣ်န့ၣ် လဲၤလၢသ့စဲး အီသ့, ပှၤဟဲကိးအီၤလၢအံၤလၢန့ၣ်ဘၣ် လဲၤပိာ်ဝၤခံ လဲၤဘီန့ၢ်ပှၤတၢ်တကဲးတမှဲးဖိ န့ၢ်ထီၣ်စ့ဒီးအီသ့, အဝဲမၤကကန့ၣ် အဖံးတၢ်အမၤတၢ်န့ၢ်ကျိၣ်န့ၢ်စ့သ့ၣ်တဖၣ်န့ၣ် အဖိအမါတအီၣ်ပိာ်ဘၣ်အခံနီတဘးဘၣ်. အကပှ့ၤအီၣ်သ့အဂီၢ်မးန့ၣ် ပိာ်ယၢပိာ်ယၢလီၤ. ယံာ်ထီၣ်ယံာ်ထီၣ်ဘျီဒုဒီး အကဲထီၣ်ဝဲဒၣ်သ့ကစၢ်န့ၣ် သ့ကစၢ်ကဲးကဲးန့ၣ်, စးထီၣ်ဖဲန့ၣ် မုၢ်မ့ၢ်ဝါထီၣ်န့ၣ် ဒီးဒီးလ့ၣ်ယီၢ်တခိၣ် အီၣ်လၢတၢ်ချၢ, မၤလၢတၢ်ချၢ, မ့ၢ်တုၤလီၤလၢမုၢ်နၤခီမးဟးက့ၤ, မ့ၢ်ဟးက့ၤန့ၣ် ဟးက့ၤမူၤမးမးလီၤ. တၢ်မ့ၢ်သးဘၣ်တဲလၢဂ့ၤတခါ, ဂ့ၤတခါန့ၣ် ဟီဒုန့ၣ် အမ့ၢ်ဟးက့ၤမ့ၢ်မူၤနၤအံၤသ့ၣ်န့ၣ် တအ့ကၠိၣ်အ့န့ၢ်, တဃုတၢ်အ့ၣ်လိာ်ဒီးဖိမါနီတမံၤဘၣ်. တသီပၢလၢပၢ်လၢ်တဟးဃ့ဘူၣ်တၢ်လၢဟံၣ်ခိၣ်ဃီဃၢၤသ့ၣ်တအိၣ်က့ဘၣ်. ယၤဒုန့ၣ် ယသးပှၢ်ထီၣ်တၢ်ဘျီဒုန့ၣ်, နဟးက့ၤဒီးလံဧါ, နတတဲယၤတၢ်နီတမံၤဧါ, နဟးက့ၤတုၤန့ၣ် နတတဲတၢ်ဒီးယၤနီတမံၤဧါ. ယစံးအီၤကန့ၣ်ဘျီဒုန့ၣ် မ့မ့ၢ်လၢအီၤဒုန့ၣ် အမူၤထီၣ်သ့ဒီးတၢ်ဒီးအကလုၢ်န့ၣ်နီၤ, ယကဘၣ်တဲနၤတၢ်မနုၤဒုအိၣ်လဲၣ် ယမါဧၢ, ယကဘၣ်တဲနၤတၢ်တအိၣ်နီတမံၤဘၣ်. မ့ၢ်ဘျီဒုန့ၣ် အဝဲဂီၤလီၤခိၣ်သၣ်ဃံဘျီဒုန့ၣ် အဝဲမံလီၤ. မ့ၢ်လၢယၤအီၤဒုန့ၣ်နီၤ ယကဒိးကဒ့ၣ်တၢ်ပဲာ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 ်ယါဒီး ယတကဒိးကဒ့ၣ်တၢ်ဘၣ် ကသ့ဝဲလဲၣ်. အခါအံၤယၤနၤအံၤသ့ၣ်န့ၣ် ယဘၣ်ဝံဃာ်ဒီးယဟၢဖၢတဖျၢၣ်လံတမ့ၢ်ဧါ. ယဒၢထီၣ်ကဒီးလၢအသီတဒၢဒီးလံ. ကဘၣ်သးတၢၢ်ကွံာ်အီၤနၤအံၤသ့ၣ်န့ၣ် တသ့တဘၣ်လၢၤဘၣ်. ကယဲၢ်မ့ၢ်ဂိၤကွ့အိၣ်သ့ၣ်တဖၣ်န့ၣ် ဘၣ်တူၢ်တဒ့လီၤ. တုၤလၢဆၢကတီၢ်ဘၣ်ဘျီဒုန့ၣ် ယအိၣ်ဖျဲၣ်လီၤဖိပိာ်မုၣ်, အိၣ်ဖျဲၣ်လီၤဖိပိာ်မုၣ်ဖိတဂၤအံၤ, တမ့ၢ်လၢအိၣ်ဆူၣ်အိၣ်ချ့က့ဘၣ်, တၢ်အိၣ်ဆူၣ်အိၣ်ချ့တအိၣ်အါအါဘၣ်ယါဒီး အအိၣ်ဖျဲၣ်လီၤအခါန့ၣ်လံ, အပၢ်ဃုာ်ဒီးပူၤလံယိာ်တၢ်ဆါ, ခီပညီန့ၣ် ပှၤထူၣ်ထုးပျၢ်ထုးယါဒီးနီၤ, စုက့ၢ်ခီၣ်က့ၢ်, မ့မ့ၢ်လၢအီၤဒုန့ၣ် မၤသး တဲဒီးအဲၣ်ဝဲဒၣ် တဘၣ်သးဝဲဒၣ်အဖိတဂၤအံၤဒိၣ်ဒိၣ်ဘၣ်. ယၤအီၤဒု ယဘၣ်ဝံဃာ်ဒီးယဟၢဖၢ ယဘၣ်အိၣ်ဖျဲၣ်လီၤအဃိသတးန့ၣ် ပူၤလံယိာ်မ့ၢ်ဂ့ၤ, စုတဂ့ၤခီၣ်တဂ့ၤ ပှၤမဲာ်ဘျီၣ်နါဘျီၣ်မ့ၢ်ဂ့ၤ, ယဖိယသွံၣ်ယထံဒု ယအဲၣ်လီၤ. ယၤန့ၣ် ယဆိကမိၣ်လၢ ဖဲယသ့ယဘၣ်သမျးဒု ယကကူစါယါဘျါယဖိမုၣ်တဂၤအံၤဒ့ယါဒီး, မ့မ့ၢ်လၢအီၤဒုန့ၣ် အတမၤဘူးအဖိနီတဘျီဘၣ်. အဝဲဟးပလဲၤသးမးမးလီၤ. ယသးပှံၢ်ထီၣ်ဘျီဒုန့ၣ် ယတဲအီၤလၢ နကအိၣ်ကကါအံၤလီၤဧါ, နဖိအံၤန့ၣ် နကကွၢ်အီၤကါအံၤလီၤဧါ, နတမၤတၢ်နီတမံၤလၢၤယၤ. တုၤလၢယတဲအီၤကန့ၣ်ဘျီဒုန့ၣ် အဝဲက့ၤတဲက့ၤယၤလၢ တၢ်တဘျီညါအံၤအမူၤမးမးလီၤနီၤ, ဒီးအကလုၢ်မူၤထီၣ်သ့န့ၣ် တဲယၤလၢ ပကဘၣ်မၤမနုၤဒုလဲၣ်, နၤဒုအိၣ်ဒီးပှၤလဲၣ်, ပမၤတၢ်တသ့နီတမံၤဒီး ပဘၣ်ကွၢ်ဝဲကကါအံၤန့ၣ် ဟါ, နတဲအီၤဒုမ့ၢ်နဖျိတဲဖျိတီၤ, နကူၣ်ဘၣ်ကူၣ်သ့ဒီး နတၢ်ဆိကမိၣ်ဆိကမးအိၣ်ထဲထဲအံၤလီၤဧါ. နတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် မ့ၢ်အဆၢကတီၢ်ကါအံၤဟီဒု နသူအီၤတသ့လၢၤယၤ, ဟ့ၣ်ကူၣ်ဟ့ၣ်ဖးတၢ်တသ့နီတမံၤလၢၤယၤဟါ. မ့မ့ၢ်လၢယမိၢ်ဟီဒုန့ၣ် အလံၤမုၣ်တဂၤအံၤ ကၢ်သိးဒီးကကိၢ်ညၣ်လီၤ ကၢ်သိးဒီး ကအိၣ်ဆူၣ်အိၣ်ချ့ထီၣ်က့ၤ, ကအိၣ်ဆူၣ်အိၣ်ချ့ထီၣ်က့ၤအဂီၢ်န့ၣ် အဝဲနၤအံၤသ့ၣ်န့ၣ် မ့ၢ်ဟးဃုသ့ၣ်ဂံၢ်ဘှၢ်ကဲ အဝၤတဲကသံၣ်ဂ့ၤလၢန့ၣ်ဒီး ဖူလီၤန့ၢ်လၢန့ၣ် ကသံၣ်ဂ့ၤလၢအံၤဒီးဒုးအီလီၤ. မၤဝဲဒၣ်တပှၢ်ယ့ၢ်လီၤနီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် ယဝၤအၣ်မီၤတဂၤ အီသံးဒ်ယံာ်ဒ်အါထီၣ် ဒ်ယံာ်ဒ်အါထီၣ်ဘျီဒုန့ၣ် တုၤလၢအကၠီၣ် တုၤလၢအပျုၢ်ထီၣ်ဒီးသံးန့ၣ်မ့ၢ်နီၤ. ခီပညီန့ၣ် အီသံးအါတလၢဘျီကၠီၣ်လံ. တဘျီတခီၣ်န့ၣ် တဲဒၣ်တဂၤလီၤ. မုၢ်နၤခီန့ၣ် သီတနၤကျၢၤတမံတဂဲၤဘၣ်, မ့ၢ်ဟးထံၣ်တဲပျူၤတဲပြဲၢ်ဧါလၢအံၤလၢန့ၣ်ဘၣ်. မ့ၢ်လဲၤအီသံးလၢသံးစၢ် လဲၤအီသံးလၢပှၤကျါအီၤဒီး မ့ၢ်လၢသံးခွါပူၤန့ၣ် အိၣ်ဒီးတၢ်ဘၣ်အၢဘၣ်သီဧါ, အိၣ်ဒီးလၢၢ်ဧါမနုၤဒ်လဲၣ်, လူၤဝံၤသံးခွါ ပှၤလ့ၣ်ထီၣ်လ့ၣ်လိၤလၢဟံၣ်မဲာ်ညါန့ၣ် အဝဲတဲဝဲဒၣ်မျိုးမျိုး, တဲဒၣ်လၢတၢ်ကတိၤလၢတကြၢးတဲဘၣ်သ့ၣ်. ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ ပှၤလၢယၤကွဲးပူၤပှၤတဲဖိဝဲယၤန့ၣ်, နဝၤတပံလၢၤဘၣ်, နဝၤအီသံးအါတလၢအကၠီၣ်တကးဘၣ် ဒ်အံၤအပျုၢ်ထီၣ်လံ. လဲၤဆှၢကွံာ်အီၤလၢပှၤပျုၢ်အစ့ယိၣ်န့ၣ် လၢယွၤသးကၠံန့ၣ်နီၤ, တၢ်ယွၤသးကၠံအီၤဒုန့ၣ် အကဲ ပှၤလဲၤပာ်ဝဲကၠီၣ်ဝဲပျုၢ်ဝဲတပံဘၣ်သ့ၣ်အလီၢ်မးနီၤ. အဃိသတးန့ၣ် ပှၤတဲဖိဝဲယၤန့ၣ် တုၤလၢပှၤတဲဖိယကန့ၣ်ဘျီဒုန့ၣ်, ယမိၢ်မဲာ်ဆှးဘျီဒုဒီး ယမိၢ်တတူၢ်လိာ်အီၤလၢဟံၣ်ပူၤလၢၤဘၣ်. ယမိၢ်နီၢ်စံၣ်လီၤကွံာ်အီၤလၢဟံၣ်ပူၤန့ၣ်, တုၤလၢနီၢ်စံၣ်လီၤဝံၤလၢဟံၣ်ပူၤဘျီဒုဒီး ပှၤတအိၣ်ကွၢ်ထွဲ, ဒီးပှၤတအိၣ်ကဟုကယာ်အီၤနီတဂၤလၢၤဘၣ်ဘျီဒုန့ၣ်, အိၣ်လၢကျဲကပၤန့ၣ်, အီဖဲကျဲကပၤန့ၣ်, အီသံးဖဲကျဲကပၤန့ၣ်, မံဖဲကျဲကပၤန့ၣ်, အ့ၣ်ဆံးဖဲကျဲကပၤန့ၣ် အီသံးလဲလဲ, တအီမ့ၤတအီထံဘၣ် ယံာ်ထီၣ်ယံာ်ထီၣ်ဘျီဒုန့ၣ်, အလီၤဃိၣ်လီၤဃဲၤအိၣ်တ့ၢ်အံၤအဃံဒီးအဘ့ၣ်လီၤ. အဒီးသဝီသးပှၢ်သ့ၣ်ထံၣ်ဒၣ်ဝဲအံၤ ထံၣ်တကဲကွၢ်တကဲလၢၤဘၣ်ဘျီဒုန့ၣ်, သဝီသူၣ်က့သးပှၢ်သ့ၣ် ပာ်ဖှိၣ်ထီၣ်လိာ်သး, ထုးထီၣ်တၢ်ဘူးတၢ်လဲဘျီဒုန့ၣ်, ဆှၢအီၤလၢ ယွၤသးကၠံ အတၢ်ဆါဟံၣ် ပှၤပျုၢ်အတၢ်ဆါဟံၣ်န့ၣ်လီၤ. တုၤလၢအဝဲလဲၤတုၤလၢယွၤသးကၠံပှၤပျုၢ်အတၢ်ဆါဟံၣ်ဘျီဒုန့ၣ်, အနၢ်ဟူဒီးအကစီၣ်လၢ မ့ၢ်အပျုၢ်ထီၣ်တြီထီၣ်ပှၤထိန်းတန့ၢ်ဘၣ်ဟီဧါ, မ့ၢ်အစံၣ်ခူသူၣ်ဧါ စံၣ်ဖျိးဟီဧါ, စးထီၣ်ဖဲန့ၣ်ဝံၤအလီၢ်ခံန့ၣ် တုၤလၢအခါအံၤ တနၢ်ဟူလၢ ပှၤကူၣ်ဘၣ်ကူၣ်သ့တဂၤအံၤအကစီၣ်နီတမံၤလၢၤဘၣ်. မ့ၢ်အလဲၤတုၤက့ၤတုၤဖဲလဲၣ်, မ့ၢ်အသံလံဧါ, မ့ၢ်အမူဒံးဧါဒီး တသ့ၣ်ညါလၢၤဘၣ်. တၢ်ဝဲအံၤန့ၣ် မ့ၢ်ဘၣ်တဲန့ၣ်နီၤ, တၢ်အံၤဘၣ်တဲလၢယတၢ်ဘူၣ်ဂ့ၤလီၤ. တဘျီညါအံၤဒုး ဘၣ်လံ, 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 ယတဲလီၤယသးန့ၣ် ဘၣ်ဃးထီၣ်ဒီးပိာ်ခွါန့ၣ်, ယပျံၤလံယၤဒီးနီၤ. ယၤဒုးယဆိကမိၣ်လၢ ယဝၤတဂၤအံၤဒုးအသံလံ, တမ့ၢ်လၢကမူလၢၤဘၣ်, ဟးစံၣ်ဖျိးယကန့ၣ်ဒုး ကဘၣ်သံလီၤတံၢ်လီၤယၤဒီးနီၤ, ယပာ်လီၤယသးကန့ၣ်လီၤ. တဘျီတခီၣ်န့ၣ် ယဆိကမိၣ်ဘၣ်က့ၤ, ပိာ်မုၣ်မ့ၢ်ဂ့ၤ, ပိာ်ခွါမ့ၢ်ဂ့ၤ, နမ့ၢ်ကဟံးမါဟံးဝၤလီၤန့ၣ်, လီၤဂာ်ကၢ်သိးဒီးနထိထံလီၤ, နထိဆဲကနၣ်လီၤနီၤ. တနီၤနီၤ အဝၤဂ့ၤ အဝၤနၢ်လိၤ လၢအမါဟီဒုန့ၣ် အနၢ်က့ၢ်, တနီၤနီၤဟီဒုန့ၣ် အမါနၢ်လိၤ အဝၤနၢ်က့ၢ်, တနီၤနီၤဟီဒုန့ၣ် အဖိသၣ်ခွါခါန့ၣ် ဂုာ်ကျဲးစၢးဖံးတၢ်မၤတၢ်အနၢ်လိၤညါ, တုၤလၢထီၣ်ပှၢ်န့ၣ်ဒီးဖိတဂၤမးအနၢ်က့ၢ်ဒီးအိၣ်, တနီၤနီၤဟီဒုန့ၣ် ဖိသၣ်ခွါခါန့ၣ် အိၣ်ဒၣ်အီဒၣ်နၢ်က့ၢ်ညါ, တုၤလၢအထီၣ်ပှၢ်မး အနၢ်လိၤထီၣ်က့ၤအိၣ်, အဃိသတးန့ၣ် နကဟံးဖိဟံးဝၤန့ၣ် ဟံးမါန့ၣ်န့ၣ် လီၤဂာ်ကၢ်သိးဒီးနထိဆဲလီၤ, ကၢ်သိးဒီးနထိထံလီၤနီၤ. မ့မ့ၢ်လၢယိၤဟီဒုန့ၣ် ပကတဲလီၤဂာ်ကၢ်သိးဒီးနထိလိၣ်တလံၣ်လီၤယၤဒီး မ့ၢ်တၢ်တဲဖိဒ်အံၤန့ၣ် တကတၢၢ်ဒံးဝဲဒၣ်ဖဲအံၤဒံးဘၣ်. ဆၢမုၢ်လၢ်လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကိးခီၣ်ဒိကနၣ်အကူးအကတၢၢ်န့ၣ်လီၤနီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၤဖါတံၢ်ပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်သးလၢတၢ်တဲဖိတယုၢ်အံၤအကူးအကတၢၢ်နီၤ. နၤလၢအဂ့ၤ, နၤလၢမုာ်.